Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, နတကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုတၢ်တဲဖိလၢအသီတဖျၢၣ်, နတၢ်တဲဖိတဖျၢၣ်န့ၣ် အိၣ်ဝဲဒၣ်တယုၢ်ဖိလီၤ. အဃိန့ၣ်ဒီး ဘၣ်တၢ်ကိးမံၤကိးသၣ်လၢဖါသီတူၢ်, ဖါသီတူၢ်, ဒီးဘၣ်ဃးလၢဖါသီတူၢ်အံၤန့ၣ် အဂ့ၢ်အကျိၤန့ၣ် ကမၤဝဲသးကလဲၣ်, ပတမၤယံာ်မၤနီၢ် ဒီးတဲထီတရၢ်လၢၤဘၣ်, ဒီးပကလဲၤညီလၢဖါသီတူၢ်အဂ့ၢ်အကျိၤန့ၣ်လီၤ. ပှၤတၢ်တဲစိၤဝဲလၢညါတဘျီနၤ, လၢထံကျိစဲၤယွၤကျိကွၢ်ခံထီၣ်လၢကီၢ်ကနၢတကပၤန့ၣ်, တၢ်တဲဝဲဒၣ်ပှၤတဝီဖိအိၣ်ဝဲတဖျၢၣ်, တဝီဖိတဖျၢၣ်န့ၣ် ဟံၣ်ခိၣ်အိၣ်ဒၣ်ခွံဖျၢၣ်လီၤ. ဒီးလၢတဝီဖိတဖျၢၣ်န့ၣ်အပူၤန့ၣ်, ဘၣ်ဃးလၢပှၤဒူဖိပှၤတဝီဖိ လၢအိၣ်သူၣ်လီၤအသးဖဲန့ၣ်သ့ၣ်တဖၣ်န့ၣ် တၢ်တဲဝဲဒၣ် လုၢ်လီၤနီၢ်ခိသးသမူန့ၣ် နမံအီၤတၢ်ဖဲးအီၣ်ခုးဖဲးအီၣ်သံလီၤ. တၢ်ဃုအီၣ်ဒ့ၣ်ဖိညၣ်ဖိ, တၢ်ဃုအီၣ်ဃးအီၣ်ဟးလၢခူပူၤပှၢ်ပူၤ တၢ်အီၣ်ခူအီၣ်ပှၢ်, အီၣ်ဆၣ်ဖိကီၢ်ဖိလီၤ. ဒီးတၢ်တဲဝဲလၢတဝီဖိတဖျၢၣ်န့ၣ် ဘၣ်ဃးလၢပှၤကူပှၤကညီလၢအိၣ်ဝဲဖဲန့ၣ်တဝီဖျၢၣ်န့ၣ်အပူၤန့ၣ် နသုသ့ၣ်န့ၣ် မ့ၢ်ပှၤလၢအိၣ်ဒီးအရၢၢ်အစၢ်, မ့ၢ်ပှၤကညီလၢ အိၣ်ဒီးတၢ်ပနီၣ်မူမူနီၢ်နီၢ်လီၤ. အသုသ့ၣ်န့ၣ် နအီၣ်ဒ့ၣ်န့ၣ် ကတီၤလ့ အီၣ်ညၣ်န့ၣ်ကတီၤကွံ, အီၣ်ဆၣ်ဖိကီၢ်ဖိတၢ်မံၤတၢ်ဃၣ်န့ၣ် နကတီၤသ့ၣ်ကတီၤဝၣ် ကတီၤခူကတီၤပှၢ်, အီၣ်ဖဲဘျဲအီၣ် မံဖဲဘျဲမံ, အဃိန့ၣ်ဒီးအသုသ့ၣ်န့ၣ် တမၤဂီၤအီၣ်ဂီၤတၢ်ဘၣ်, တၢ်လုၢ်လီၤနီၢ်ခိသးသမူန့ၣ်န့ၣ် နအိၣ်ဒၣ်တၢ်တရၢန့ၣ်လီၤ. ဒီးတၢ်တဲဝဲသုသ့ၣ်န့ၣ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်, ဒီးလၢတဝီတဖျၢၣ်န့ၣ်အပူၤန့ၣ် ဒီး အိၣ်ဝဲဒၣ်ဒီး ပှၤနီၢ်ဒီဖိမိၢ်ဖဲန့ၣ်ခံဂၤ, နပှၤနီၢ်ဒီဖိမိၢ်ဖဲန့ၣ်ခံဂၤန့ၣ် လၢအဖိခွါတဂၤန့ၣ် သးနံၣ်ဒုးအိၣ်ဝဲဒၣ်လံ 26 27, ဒီးဘၣ်တၢ်ကိးမံၤကိးသၣ်လၢဖါသီတူၢ်, ဖါသီတူၢ်, တၢ်တဲဝဲတခီမ့ၢ်လၢဖါသီတူၢ်န့ၣ် သ့ၣ်ညါလီၤသးလၢ ကဲထီၣ်ပှၤကူပှၤကညီန့ၣ် အထံၣ်ဘၣ်အပၢ်နီတဘျီဘၣ် နၢ်ဟူဒၣ်လၢအပၢ်ဂ့ၢ်လီၤ. တၢ်တဲဝဲတၢ်လၢအပၢ်န့ၣ် နထဲနဝဲနၢ်ဟူဝဲလၢနီၢ်ပၢ်ခိၣ်ပၢ်ဃၢၤမ့ၢ်ဂ့ၤ, အမိၢ်မ့ၢ်ဂ့ၤန့ၣ် အတၢ်တဲစၢၤန့ၢ်အီၤန့ၣ် တဲဝဲဒၣ်တၢ်လၢ ဖါသီတူၢ်အပၢ်တဂၤန့ၣ် လၢအမိၢ်ဒၢအီၤခါန့ၣ် အမိၢ်န့ၣ်သးသူအီၤတၢ်, အမိၢ်န့ၣ်သးသူအီၤဘၣ်ဃးလၢတၢ်နၢဆှံတကပၤန့ၣ်, ဒီးဖါသီတူၢ်အပၢ်န့ၣ် တၢ်တဲဝဲလီၤဝဲလၢထံကျိစဲၤယွၤကျိ လီၤလၢထံထၣ်တကပၤန့ၣ်, လဲၤဃုအီၣ်ဃးအီၣ်တၢ်ကၢ်န့ၣ်, ဒီးခိးဝဲတုၤလၢဖါသီတူၢ်န့ၣ်အိၣ်အိၣ်ဒီးတုၤလၢဒိၣ်တုာ်ခိၣ်ပှဲၤန့ၣ်, ထံၣ်လၢအပၢ်ဟဲက့ၤထီၣ်ဘၣ်, မ့ၢ်အသံအအိၣ်ဧါန့ၣ် တၢ်တဲဝဲပၢ်တသ့ၣ်ညါဘၣ်, ဘၣ်ဆၣ်သနာ်က့န့ၣ် ပၢ်ဒုးဘၣ်ထုးဘၣ်ဝဲလၢသံလီၤ, မ့ၢ်တသံဘၣ်ဒီးကဘၣ်ဟဲက့ၤဝဲ အဃိန့ၣ် ဖါသီတူၢ်န့ၣ်သ့ၣ်ညါဒၣ်တၢ်ဂ့ၢ်တၢ်ကျိၤပှဲၤန့ၣ်လီၤ. ဘၣ်ဃးလၢအပၢ်ဂ့ၢ်ကျိၤန့ၣ်, ဒီးတၢ်တဲဝဲပၢ်နးလၢဖါသီတူၢ်ဒီးတခီန့ၣ်, ဖဲးအီၤဝဲဒီးခုးဖိတလီၢ်က့ၤ, အဝဲဖဲးအီၤဒီးခုးတလီၢ်န့ၣ်တဲတသ့လၢၤဘၣ် နအိၣ်ဝဲလၢကစၢၢ်ဖးဒိၣ်တဖျၢၣ်အကပၤန့ၣ်, လၢမုၢ်ထီၣ်တကပၤန့ၣ်, ဒီးမ့ၢ်ခီကဒီးကစၢၢ်ဖးဒိၣ်တဖျၢၣ်န့ၣ် တၢ်တဲဝဲဒၣ်အမဲာ်ညါန့ၣ်အိၣ်ဝဲဒၣ်ဒီးပှၢ်ဖးဒိၣ်တဘ့ၣ်, ပှၢ်တဘ့ၣ်န့ၣ်ပှၤတဖဲးဘၣ်, ပှၤသဝီလၢဘၣ်ခီလၢမုၢ်ထီၣ်လၢကစၢၢ်ခံဖျၢၣ်သၢဖျၢၣ်ချၢမ့ၢ်ဂ့ၤ, တဖျၢၣ်ချၢမ့ၢ်ဂ့ၤန့ၣ် အသုသ့ၣ်တဖဲးဘၣ်, တဲဝဲဘၣ်မနုၤအဃိလဲၣ်, ကစၢၢ်တဖျၢၣ်န့ၣ်န့ၣ် အအိၣ်ဒီးထိၣ်ခ့ထိၣ်ကီး, အိၣ်ဒီးကယူၢ်တရ့ကယူၢ်ပှၢ်, တယုၢ်ပှၢ်တရၢန့ၣ်အိၣ်ဒီဒူၣ်ဒီထၢညါတၢ်ပှ့ၤထီပှ့ၤလီၤန့ၣ် ပှၤဒုးဘၣ်ထုးဘၣ်ဝဲ အဃိန့ၣ်ဒီး ဒ်သိးလၢထိၣ်ခ့ထိၣ်ကီးတဂ့ၤအိၣ်ဧါ, ဒ်သိးပှၤသးပှၢ်တဲဝဲလၢထါအသိးတဲဝဲခးသံထိၣ်ကီးမိၢ်တဂ့ၤ, တယုၢ်ချၢတပှၢ်ဒီဒ့ၣ်, အန့ၣ် အကဲဝဲဒၣ်ပှၤကညီထါနီၤ တဲဝဲဒၣ် ကစၢၢ်အိၣ်လၢထံလီၤဆူ လၢညါပထံလီၢ်ကီၢ်ပူၤ ထံၣ်ဘၣ်ထိၣ်ခ့ထိၣ်ကီးယူၢ်, အဃိန့ၣ်ဒီး ခးသံထိၣ်ကီးမိၢ်တဂ့ၤ, တယုၢ်ချၢတပှၢ်ဒီဒ့ၣ်, လဲၤကွၢ်နီၢ်ကျူနီၢ်ကျူချၢ ဒီးကွံာ်ကဟၣ်တအိၣ်လၢၤ အဃိန့ၣ်ဒီး နပှၤသူၣ်က့သးပှၢ်လၢပျၢၤလၢညါန့ၣ် တၢ်တဲဝဲဒၣ်တၢ်လၢထိၣ်ကီၢ်န့ၣ် မ့ၢ်ခးသံဝဲတဘ့ၣ်န့ၣ် တယုၢ်ပှၤ, တယုၢ်ပှၤန့ၣ်နွံပှၤ, တယုၢ်ချၢၣ်န့ၣ်နွံလူၤတဲဝဲ, နွံချၢၣ်နွံကွၢ်တၢ်ကါန့ၣ်မး, ဒ်သိးဒီးတယုၢ်ပှၤနာ်က့ ပှၤတခးသံဘၣ်, မ့ၢ်ခးဝဲန့ၣ်တၢ်တဲဝဲတယုၢ်ဝဲဒၣ်ပှၢ်ပှၢ်အိၣ်တယုၢ်သညိန့ၣ် တၢ်နွံပှၤ, မ့တမ့ၢ်သ့ၣ်ညါဘၣ်, နၢ်ဟူပာ်သးပှၢ်တဲကါန့ၣ်ဒီး ယတဲပျးပှၤခံဂၤန့ၣ် ဘျီန့ၣ်တၢ်တဲဝဲဖးသီတူၢ်န့ၣ် ဘၣ်တနံၤန့ၣ် အဝဲလဲၤလၢခုၣ်နၤ, အဝဲလဲၤလၢခုၣ်န့ၣ် ပှၤနၤလဲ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 ၤဝဲတုၤလၢခုၣ်န့ၣ် မိၢ်သးပှၢ်န့ၣ် ပာ်တ့ၢ်ဝဲလၢဒၢးလီၤ. ဒီးတုၤမ့ၢ်လၢလဲၤဝဲတုၤလၢခုၣ်န့ၣ် တဲတသ့လၢၤဘၣ်. နဖးပျဲၢ်လဲၤဒ့အီၣ်တၢ်ဝဲအတၢ်ဒီးသူဒီးလၢ်လူၢ်ခ့မုၢ်လူၢ်ခ့ဖျိ, လဲၤဒ့အီၣ်ဝဲန့ၣ်န့ၣ် မးပှဲၤဖိကုဖိတဒု နကစၢ်ဒိးဝဲပှၤ, ခဲမဟါဒုး ယမ့ၢ်က့ၤန့ၣ် ယကဖီဂုာ်အီၣ်ကၠီယမိၢ်, တၢ်အီၣ်တၢ်အီလၢဘဲဘဲ, လဲၤမၤအီၣ်ဒီးဒံၣ်ဖိညၣ်ဖိနီၣ်တစဲးကွဲဖိ, ဒီးတဘျီန့ၣ်ဖးသီတူၢ်န့ၣ် ဖံးတၢ်မၤတၢ်လၢအခုၣ်ပူၤသံၣ်ပူၤန့ၣ် တဲတသ့လၢၤဘၣ်. နကျီၢ်နီၣ်ဖျါမံၤ, ကတဲာ်ကတီၤကွၢ်ဝဲအဘုဖိဟုဖိန့ၣ် အဘုန့ၣ်တၢ်တဲဝဲတၢ်, အတၢ်သးဂ့ၤမး, တၢ်အိၣ်ဒၣ်ဒီဖိမိၢ်ဖဲန့ၣ်ခံဂၤန့ၣ်, တဖဲးဝဲခုၣ်န့ၣ် တမ့ၢ်လၢလီၤလူလီၤဘျၢၣ်ကံဘၣ်. ဖဲးဝဲဖဲန့ၣ် အီၣ်ဝဲဘျဲအီၣ်တနံၣ်ခံနံၣ်အဂီၢ်ကန့ၣ် နဒီဖိမိၢ်ခံဂၤဒီးအီၣ်တၢ်လၢတအါဒီး, တဘျီန့ၣ် ဖးသီတူၢ်န့ၣ်မၤဝဲဒ်သိးဒီးအတၢ်ဆိကမိၣ်အသိးန့ၣ် တၢ်မုာ်ဘၣ်လီၤတဘျီန့ၣ်, လီၤဝဲလၢအခုၣ်ခံလီၤထံဖိကျိန့ၣ် လဲၤတီၢ်ဝဲဒံၣ်ဖိညၣ်ဖိ လဲၤကၢအီၣ်ဝဲ လဲၤကၢအီၣ်ဝဲလ့န့ၣ်, န့ၢ်ဝဲက့ၤ တကပၢၤဂီၢ်ခံကပၢၤဂီၢ်, ဒီးတဘျီန့ၣ် ပှၤတၢ်မုၢ်တချုးဟါန့ၣ် အဝဲဟဲက့ၤနၤ အဝဲဟဲက့ၤ ဟဲက့ၤဟဲက့ၤလၢကျဲခါန့ၣ်, တၢ်သယုၢ်န့ၣ်လီၤဒီးကဒၢဒၢ, ကဒၢဒၢန့ၣ် ပှၤဟဲက့ၤကနၣ်ပၠးဒီးထိၣ်ဖိလံာ်ဖိပှ့ၤသီၣ်, မ့ၢ်တၢ်ယုၢ်ဖိဃဲဖိစံၣ်ထီထီလီၤလီၤ လံာ်လူၢ်နိဃဲထိၣ်ဂံၢ်ဆီမ့ၢ်တၢ်, အပှ့ၤထီထီပှ့ၤလီၤလီၤန့ၣ် သယုၢ်သညိဝဲန့ၣ် အကစၢ်န့ၣ်တခးဝဲဘၣ်. ဒီးတၢ်တဲဝဲကၠိဆၢကတီၢ်ခ့ခါဖဲန့ၣ်ခါန့ၣ်နီၤ ကျိဖိဝၣ်ဖိတအိၣ်ဘၣ်. အိၣ်ဒၣ်လၢပှၤမၤလၢချံၣ်လၢပျၢ်လၢဘီလၢနးလီၤ. ဒ်သိးလၢကျိသ့ၣ်န့ၣ် တပၢၢ်ထီၣ်ဘၣ် ကျိတအိၣ်ဘၣ်မးနီၤ တဲဝဲဒၣ်န့ၣ်. တဘျီန့ၣ်ဖးသီတူၢ်န့ၣ် အဝဲဟဲက့ၤ, ဟဲက့ၤဟဲက့ၤ မ့ၢ်တဲလၢဖုၣ်န့ၣ် ဟဲက့ၤဝဲတုၤလၢအဟံၣ်အဃီန့ၣ်, ဒီးတုၤလၢဟဲက့ၤတုၤလၢဟံၣ်လၢဃီတဘျီန့ၣ် တဲတသ့လၢၤဘၣ်. ပမၤအီၣ်ဂုာ်ဝဲအမိၢ်တၢ်န့ၣ် ဃဲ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 ဝံၤန့ၣ် ဖီအီၣ်ဖီတၢ်ဝံၤအီၣ်သကိးဝဲမ့ၢ်ဒီဖိမိၢ်ဖဲန့ၣ်ခံဂၤန့ၣ်, နအီၣ်သကိးဝဲမ့ၢ်ဝံၤန့ၣ် မံဝဲတနၤဒီး, တဘျီန့ၣ်အဝဲမံ မံမံမံန့ၣ် ဖးသီတူၢ်အမိၢ်န့ၣ် ပှၤမံလၢမုၢ်နၤခီန့ၣ်, တၢ်တဲဝဲအဝဲမံထံၣ်ဝဲလၢဖးသီတူၢ်ပၢ်နၤဧၢ, မံထံၣ်လၢဖးသီတူၢ်ပၢ်န့ၣ် တၢ်တဲဝဲတၢ်ဟဲက့ၤလၢအအိၣ်န့ၣ်, နတၢ်ဟဲက့ၤကိးဧၢ, တၢ်တဲပှၤမုၢ်ပှၢ် ပှၤလံ, ယက့ၤအိၣ်လၢန့ၣ်တကပၤန့ၣ် ယဟံၣ်ဘၣ်ဃီဂ့ၤလံ. ဘၣ်ဆၣ်သနာ်က့ဒီးတၢ် ယက့ၤအိၣ်တဂၤ ယက့ၤဘၣ်မုာ်လဲၣ်အံၤဒီးတမံၤဂ့ၤတမံၤဂ့ၤ, မ့ၢ်နက့ၤအိၣ်ညီဒီးယၤလၢန့ၣ်တကပၤ မ့ၢ်နက့ၤအိၣ်မုာ်ညီဒီး, တၢ်ဖးသီတူၢ်မိၢ်ဃီဒီး ကဲဝဲဒၣ်ပှၤကညီလၢစူၤဘၣ်, လၢစူၤန့ၢ်ကၢ်န့ၢ်ယါန့ၣ်မး, တဘျီဒီးအဝဲဒီးဒုးလီၤလိၤဃီၤဃီၤအဝၤန့ၣ် နတဲဒီးဖးသီတူၢ်ပၢ်, ဒီးမ့ၢ်ဘၣ်က့ၤအိၣ်လၢန့ၣ်ဒီးက့ၤအိၣ်သ့လီၤမၢ်, တနဖိတၢ်ဒိၣ်တုာ်ခိၣ်ပှဲၤလံဒီး, တဘျီန့ၣ်တၢ်တဲဝဲအိၣ်ဝဲတုၤလၢမုၢ်ဝါထီၣ်န့ၣ်, တုၤလၢမုၢ်ဝါထီၣ်ဘျီဒီး ဖးသီတူၢ်အမိၢ်န့ၣ်မံပၢၢ်ဒီး, တၢ်ဆိကမိၣ်တၢ်မံမီၢ်ခါအံၤ, တၢ်မံမီၢ်တခါအံၤကလဲၣ်နၤ, အဝဲကနၣ်တၢ်လၢ ယၤခီယၤခီအါတယၤတၢ်အၢ ဆိကမိၣ်တၢ်မံမီၢ်တၢ်မံမီၢ်လၢသ့, ဒီးတၢ်တဲဝဲအိၣ်ဝဲတၢ်န့ၣ်မုၢ်ထူၣ်တီဒီး, အဝဲဆိက့ၤထီၣ်လိာ်တဘျီဃီနၤ, ပှၤတၢ်တဝါလါအီၤလံ နတၢ်တဝါထီၣ်, တၢ်ကနီၤနီၤကစုာ်စုာ်ကပၢၤထံယိၤဝါကနိယွၤန့ၣ် ဒီးအဖိခွါတခီဒီး အ့ၣ်ဒီးတၢ်တဲအီၤဒီးမိၢ်ဒီးနဘၣ်မတၤလဲၣ်, တၢ်နအိၣ်လၢခံလၢပျၢၤဒီး, နတဆိက့ၤမံနီၤနီတဘျီဒီး, ထီၣ်ထီၣ်မးလၢတၢ်ကတီၢ်ဝဲတၢ် နဆိက့ၤမးအါ တၢ်တဲအီၤမိၢ် ဘၣ်မၤကသံၣ်, ဒီးအဖိခွါန့ၣ်တၢ်ထွါဝဲလဲၤဝဲအမိၢ်အလိၤအယီၤ, မၤခုၣ်မၤကဘၣ်လီၤဝဲ, တၢ်တဝါထီၣ်ထီၣ်ဒံးကျိာ် ထွါထွါဒံးကျိာ်, တဘျီန့ၣ် နတပျ့ၤတပျ့ၤန့ၣ်ထီၣ်ဘးဖဲန့ၣ်သၢသီ, ထီၣ်ဘးဖဲန့ၣ်သၢသီဘျီဒ်န့ၣ်, တၢ်သၢသီတီၢ်ပူၤန့ၣ် ဒ့ယံာ်ဒ့နါထီၣ်, ဒ့ယံာ်ဒ့နါထီၣ်, အကစၢ်ဒုးကွၢ်လီၤသးသံသူၣ်က့ၤဧၢ, တၢ်တဲအီၤဖိခွါ, နဘၣ်ဒီးမိၢ်အံၤဒုး, ကနၣ်ထံက့ၤလၢ တၢ်မံမီၢ်အိၣ်လၢညါတဘျီဒုး တၢ်တဲအီၤမိၢ်တဲ ဘၣ်ဒီးမိၢ်အံၤဒုး, နကဘၣ်ပာ်တ့ၢ်သဒၣ်က့ၤနၤလၢအသး, ဖ ဖးသီတူၢ်ကွၢ်ဃီဝဲမိၢ်မဲာ်တၢ်တဲအီၤလၢ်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  တၢ်တဲအီၤမိၢ် နတၢ်ပာ်ကဲထီၣ်ပှၤကညီ ပၢ်အိၣ်ဒီးပှၤမိၢ်ပှၤပၢ် ပၢ်ဒီးတအိၣ်လၢၤဘၣ်ဒီး အိၣ်တ့ၢ်အကွၢ်နၤတဂၤ နဲနတဲထီၣ်မၤတၢ်ကါအံၤ တၢ်တဲအီၤဖိခွါဧၢ နတဲတၢ်ဒ်န့ၣ်တဂ့ၤ. တၢ်လၢပဟဲအိၣ်မူလၢဒူလၢခိၣ်ဟီၣ်ခိၣ်ချၢဃံန့ၣ် မၤဝဲအသးဒ်သိးဒီးပှၤလဲၤမံလၢခုးလၢသံအသိးလီၤ. ပှၤလဲၤဝံဘုဘ့ၣ်ဟုသးမ့ၢ်အါဒီးပှၤမံဘၣ်ဝဲအါသီ, ပှၤလဲၤဝံဘုဘ့ၣ်ဟုသးမ့ၢ်စှၤဒီးပှၤမံဘၣ်ဝဲစှၤသီလီၤ. ဘၣ်ဒီးမိၢ်အံၤဒုး ကနၣ်လီၤလၢ လိၤလၢယီၢ်လၢတၢ်အိၣ်ဆူၣ်အိၣ်ချ့လၢတၢ်ဆူးတၢ်ဆါဆီၣ်သနံးဒုး ဘၣ်ဒီးမိၢ်အံၤဒုး နခီကတပာ်စုညါအသီအါလၢၤဘၣ်. ဒီးတဘျီနဖးသီတူၢ်တဲအီၤ တၢ်တဲအီၤမိၢ်ဧၢ, တဲတၢ်ဒ်န့ၣ်တဂ့ၤ, ယကကူက့ၤနၤ ယကမၤက့ၤနၤန့ၣ် အဘျါဒၣ်တၢ်လီၤ တၢ်တဲအီၤမိၢ်. နတၢ်တဲအီၤဖိခွါဧၢ, ဒ်သိးလၢယမံမီၢ်လၢနပၢ်ဟဲက့ၤကိးက့ၤယၤအသိးဒုး ကမ့ၢ်ယၤသ့ တၢ်ယဒိးတၢ်နီၢ်ပိာ်မုၣ်ဒီးယဝံစၢ်ကလၤစၢ် ဒီးမၤတသ့မၤတဘၣ်ဘၣ် တၢ်တဲအီၤမိၢ်တဲ, ဒီးမိၢ်မ့ၢ်က့ၤဘၣ်ဆၣ်သနာ်က့န့ၣ်န့ၣ် တလိၣ်ဘၣ်ကိၢ်ဘၣ်ဂီၤလၢမိၢ်ဂီၢ်ဘၣ်. ပၢ်ဟဲအိၣ်လၢဒူလၢခိၣ်ဟီၣ်ခိၣ်ချၢဃံန့ၣ် ပၢ်မ့ၢ်တက့ၤတသီနကက့ၤဒီးတသီလီၤ. အဃိနတလိၣ်ဘၣ်ကိၢ်ဘၣ်ဂီၤဘၣ်. အရ့ဒိၣ်လၢနဲတခီ နအိၣ်တ့ၢ်လၢတၢ်လီၢ်ခံန့ၣ်န့ၣ် ကဲလၢပှၤဂ့ၤပှၤဝါ သူၣ်ကွံသးကညီၤပှၤလၢနဃၢၤ, မၤအၢမၤသီမၤလိၣ်မၤဝ့ၤနခိၣ်နဃၢၤတဂ့ၤ. ဒီးမၤစၢၤမ့ၢ်သ့ဒီးမၤစၢၤ, အိၣ်မူလၢတၢ်သူၣ်ဂ့ၤသးဝါတၢ်သူၣ်တီသးတီ, နမ့ၢ်အိၣ်မူလၢတၢ်သူၣ်ဂ့ၤသးဝါတၢ်သူၣ်တီသးတီတၢ်တီတၢ်လိၤအပူၤန့ၣ် တၢ်နမိၢ်နပၢ်န့ၣ် သံနာ်က့န့ၣ် အမဲာ်ဘံၣ်ခီၣ်ညိလီၤ. တၢ်တဲအီၤမိၢ်ဧၢ, နတဲတၢ်ဒ်န့ၣ်တဂ့ၤ. တၢ်နပာ်တ့ၢ်ဖိဃဲလီၤဃီဝဲဒ်န့ၣ် ပအိၣ်သ့ဝဲလဲၣ်, ပအိၣ်သ့အိၣ်ဘၣ်လၢၤဘၣ်. တၢ်တဲအီၤမိၢ် ပှၤကညီဒီးပှၤအိၣ်ဒီးပှၤမိၢ်ပှၤပၢ်ဒီး တခီမ့ၢ်လၢကဲထီၣ်ပှၤကညီအံၤ ထံၣ်ဘၣ်ပၢ်နီတဘျီဘၣ်. တၢ်အိၣ်တ့ၢ်က့ၤဒီးမိၢ်တဂၤဒီး ကွၢ်ကွၢ်ယၤတုၤမးလၢယဒိၣ်ထူၣ်ခိၣ်ပှဲၤနီၢ်ပှၢ်ဒီး ယကကွၢ်ထွဲက့ၤနၤတုၤလၢနကျဲကတၢၢ်လီၤ. တၢ်တဲအီၤမိၢ်ဧၢ, နသးတပှၢ်ဒံးဘၣ်ဒီး က့ၤဒၣ်ဟုၣ်ပှၤလၢဂီၤလၢသီကတဂ့ၤ. ပှၤသးပှၢ်တဲဝဲဒၣ် တၢ်ဂ့ၤလၢပမိၢ်အိၣ်ဒံး, တၢ်ဂ့ၤလၢပပၢ်အိၣ်ဒံး, အိၣ်လၢမ့ၢ်ထံမ့ၢ်ခဲဒံး, အိၣ်လၢဖါထံဖါခဲဒံး, တုၤမ့ၢ်မိၢ်ဒီးပၢ်မ့ၢ်သံ, မ့ၢ်ပ့ၢ်ပထံလီၤသံလီၤ. အဃိန့ၣ်ဒီး အိၣ်ခၢအိၣ်ကီၢ်က့ၤအီၤ, မိၢ်သံအိၣ်က့ၤကွၢ်ပၢ်မီၢ်, ပၢ်သံအိၣ်က့ၤကွၢ်မိၢ်မီၢ်, အိၣ်အူသူၣ်ဖိမုၣ်တနီၤ, အိၣ်အူသူၣ်ဖိခွါတနီၤ, တုၤမိၢ်သံလၢပၢ်သံကၠီ, ဒ်ပှၤတဲကိၤတၢ်က့ၤတီလီၤ. တၢ်တဲအီၤမိၢ်, အိၣ်ဆူၣ်အိၣ်ချ့ဘ့ၣ်မုာ်သးဖှံထီၣ်က့ၤအီၤ, တၢ်တဲအီၤဖိခွါဧၢ, နတဲဒ်န့ၣ်တသ့ဘၣ်. ဘၣ်မနုၤဃိလဲၣ် တၢ်လၢဟီၣ်ခိၣ်ချၢဃံန့ၣ် ပှၤသးပှၢ်တဲပှၤဟဲအိၣ်ကဒုန့ၣ် တၢ်တစိၤတလီၢ်လီၤ. ဒ်သိးဒီးနီၢ်ဖိမံၤဖိမဲထီၣ်ဖီထီၣ်ဖးထီၣ်အသိးလီၤ. အဒိၣ်ထီၣ်ထီထီၣ် ဒိၣ်ထီၣ်ပှၢ်ထီၣ်ဖီထီၣ်ဖးထီၣ်ဝံၤန့ၣ် အလီၤဘှံးကဒါလီၤ အကါန့ၣ်လီၤ. တၢ်တဲအီၤမိၢ်တဲ, အဃိန့ၣ်ဒ်သိးမိၢ်မၢလီၤထွဲနၤန့ၣ် မိၢ်မ့ၢ်သံဘၣ်ဖုးဒီး အိၣ်လၢတၢ်ဂ့ၤတၢ်ဝါအပူၤ ဒီးနမ့ၢ်မၤကၢ်ဒီး မိၢ်ဒီးအမ့ၢ်က့ၤနာ်က့လၢနပၢ်ဒီး အမဲာ်ကဘံၣ်အခီၣ်ကညိဝဲတကဲး ပှၤဝဲတဲတဲန့ၣ် တၢ်တဲဝဲအအိၣ်ဒီးဖဲန့ၣ်တသီခံသီဖဲန့ၣ် တၢ်နးဒီးတပှၢ်တၢၢ်တဘျီညါလီၤတီၤလံ. တၢ်မိၢ်န့ၣ်ပဂၢၢ်ထီၣ်ဝဲတကဲလၢၤဘၣ်. ဖးသီတူၢ်တခီန့ၣ် လၢတၢ်မဲာ်ထံမဲာ်နိအပူၤန့ၣ် ပှၤမဲာ်ထံလီၤ. ပာ်ခိၣ်ပာ်ဃၢၤပာ်ကွၢ်ပာ်သးကညီၤ ပှၤကူစၢၤဒီးကူတဘျါဒီးပှၤဆိကမိၣ်လီၤ. ဘၣ်ဒီးဖးသီတူၢ်မိၢ်တဂၤဒ်သိးတဲဝဲလၢအတၢ်မံမီၢ်စူၤန့ၣ်ကၢ်န့ၣ်အသိးဒီး ဘၣ်ဒီးအဝၤကဟဲက့ၤကိးက့ၤဒီးမၤတသ့မၤတဘၣ်ဘၣ် ဒီးဒူလၢခိၣ်ဒီးအိၣ်မူဝဲဒီးတၢ် ဘၣ်ဖံးတၢ်မၤတၢ်နးနးကျုၤကျုၤမ့ၢ်က့ၤလၢနကပၤဒီး တထံၣ်ဘၣ်လၢတၢ်ဆူးတၢ်ဆါတၢ်ကီတၢ်ခဲတၢ်နးတၢ်ဖှီၣ် ဒီးကပှဲၤဝဲလၢတၢ်ဘၣ်မုာ်နါဆၢသၢ အါလၢပှၤဆၢဂ့ၤဆၢဝါက့ၤန့ၣ် ဒီးတဘျီန့ၣ် ပှၤအိၣ်ဝဲဖဲန့ၣ်ထီၣ်ဘး 7 သီနၤ, လၢ 7 သီတသီန့ၣ် ကဘၣ်လၢမုၢ်နၤခီ ကခီလီၤကဒီးလၢ အနံၤအသီလါအသီလၢ 8 သီတသီကန့ၣ်မး, တၢ် 7 သီတသီထီၣ်ဘးလၢတၢ်နၤမုၢ်နၤခီန့ၣ် ဖးသီတူၢ်မိၢ်န့ၣ်ကအုညါမးအု န့ၣ်ကအု ကအုတုၤလၢ ဖးဖီမုၢ်တကွၢ်လါန့ၣ် အမဲာ်နၤဘံၣ်လီၤကဒၢ ဖးသီတူၢ်ဒီးပှၤတဝီဖိန့ၣ် ပှၤဟဲအိၣ်လၢအဟံၣ်အဃီတဂၤခံဂၤက့ၤ နဖးသီတူၢ်န့ၣ် တၢ်ဖံးတၢ်မၤတၢ်လၢအဂၤတချုးလၢၤဘၣ်. ကွၢ်ဟံၣ်ကွၢ်ဃီဒီး တချုးလၢၤဘၣ်ဘၣ်. ကွၢ်ဒီးအမိၢ်ဒီးသးကိၢ်ဒီးလၢအမိၢ်အဂီၢ်န့ၣ် မိၢ်တဲအီၤဖိခွါဧၢ, ဘၣ်ကိၢ်ဘၣ်ဂီၤတဂ့ၤ. တၢ်မ့ၢ်မၤသးကဲန့ၣ် တၢ်တဲအီၤမိၢ်တဲ, နဖီၣ်ဃာ်လၢမိၢ်စု, လီၤဖျုလၢမိၢ်သး နမၤတသ့ဘၣ်. အိၣ်က့ၤလၢခံန့ၣ် အိၣ်ပှဲၤလၢတၢ်သူၣ်ဖှံသးဖှံအီၤ တၢ်တဲအီၤမိၢ်တဲ, ဆၢကတီၢ်မ့ၢ်ဘၣ်န့ၣ် နကက့ၤဘၣ်တၢ်လီၤ. အဝဲပတဲတဲတၢ်ဒီးဖိခွါဒီး ပတကွံညီအသးန့ၣ် ပက့ၤဝဲလၢကီၢ်ကဒၢဒီးအသးသမူကတၢၢ်ဝဲန့ၣ်, တဘျီန့ၣ် တၢ်ပအိၣ်တ့ၢ်က့ၤလၢဖးသီတူၢ်ဂီၢ်န့ၣ် ပှၤတၢ်ပကစၢ်ဟီၣ် ပှၢ်ဟီၣ်ပှၢ်သံက့ၤဝဲန့ၣ်, နဟီၣ်ဒီးဟီၣ်, ဟီၣ်ဒီးဟီၣ်, တၢ်တသ့ၣ်ညါလၢတၢ်ခိၣ်ဖီမဲာ်ဆှးမၠိလၢၤဘၣ်. ဟီၣ်တပှၢ်တၢၢ်ဝဲန့ၣ် တၢ်တဲဝဲမဲာ်သၣ်ညီကဖုလုၢ်ဒီဘ့ၣ်, ပှၤဒူဖိတဝီဖိကနၣ်တၢ်လိၣ်ညါဘၣ်, ဖိဒိၣ်ဧၢ, တၢ်တဲအီၤ, တၢ်နမိၢ်ဂ့ၤတၢ်တမံၤလၢမံၤဧဲ, ပာ်သံနဟီၣ်ဘၣ်အီၤတဂၢၢ်တၢၢ်နီတဂၤလၢၤဘၣ်, ပာ်ဆူၣ်ကဒါက့ၤနသးဃီ, ဒီးမၤတသ့မၤတဘၣ်ဘၣ်တံၤတဲ, နဲဒၣ်တဂၤဒီး ဘၣ်ဒီးနတၢ်ဘူၣ်တၢ်ဝံအိၣ်ကဲဒီး, နကဘၣ်ဝံလီၤ, ပဝံစၢၤဃီၣ်စၢၤလိာ်သးနတသ့ဘၣ် တၢ်တဲအီၤတံၤတဲမုၢ်ဂၤတဲ, ဒီးသ့တၢ်တမံၤလၢဘၣ်ဆၢဂ့ၤဆၢဝါနတၢ်အိၣ်မူခါဆူညါ နကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘ့ၣ်မုာ်သးဖှံန့ၣ်, မၤတဘၣ်နၤ တဘျီန့ၣ်ဘၣ်မၤဂ့ၤမၤဝါက့ၤလၢအမိၢ်န့ၣ်, တုၤလၢမၤဂ့ၤမၤဝါဝဲနံၤသီသီပှဲၤဘျီန့ၣ် တၢ်ပလဲၤအါဝဲလၢသ့ၣ်ခိၣ်မုၢ်ဃါန့ၣ်, လဲၤအါဝဲလၢသ့ၣ်ခိၣ်မုၢ်ဃါဝံၤတဘျီန့ၣ် မၤဂ့ၤမၤဝါဝဲအမိၢ်ဝံၤန့ၣ်, အကစၢ်န့ၣ်အိၣ်ဝဲလၢတၢ်သယုၢ်သညိအပူၤန့ၣ် တဟံးဖိဟံးမါဘၣ်, ဘၣ်ဃးလၢဖါသီတူၢ်န့ၣ်, ဒီးတဘျီန့ၣ်အိၣ်ဝဲန့ၣ်တုၤလၢအဆိကမိၣ်ထီၣ်ကဒါက့ၤတၢ်ဘၣ်န့ၣ်, ဆိကမိၣ်က့ၤတၢ်ဘၣ်ပာ်သးသ့တဘျီန့ၣ်, ဝံထီၣ်ကဒီးဝဲအဃဲၣ်ဖိ, အကျါဖိ, ဝံထီၣ်ကဒီးဝဲဒၣ်အချံၣ်တဆိအပျၢ်တဘ့ၣ်, ဝံထီၣ်ကဒီးဝဲဒၣ်အနါတဘ့ၣ်, တဘျီန့ၣ်ဖးပျဲၢ်လွဲဝဲလၢအခုန့ၣ် တၢ်ဒွးဝဲမ့ၢ်အိၣ်လၢဟံၣ်ဆိကမိၣ်တၢ်ကဲဒီး နတလဲၤထီၣ်လဲၤထီဘၣ်ဒီး, ကလီၤဒိသးဝံၤမကၢလီၤတဘျီန့ၣ် ဖးပျဲၢ်ဝံထီၣ်ဝဲထၢၣ်ဒီးလွဲဝဲလၢအခုန့ၣ်, ဒီးလွဲမ့ၢ်တဲလၢဖုၣ်န့ၣ်ပှၤ, တၢ်လဲၤဝဲတုၤလၢအခုတဘျီန့ၣ်, နလဲၤကျီၢ်နီၤဖျါမံတၢ်တၢ်နံၤပှဲၤန့ၣ်သီပှဲၤန့ၣ် ဟဲတတုၤလၢအခုလီၤဒီး, နနီၢ်ဖိမံၤဖိန့ၣ်ထီၣ်ဖးထီပျီ အဝဲတၢ်လဲၤမံဝဲလၢအခုန့ၣ်, မံဝဲဖဲန့ၣ်ထီၣ်ဘး 2 နၤ, လဲၤဖံးတၢ်မၤတၢ်လၢအဟံၣ်အလါအခုပူၤသံၣ်ပူၤန့ၣ်, ထီၣ်ဘးဖဲန့ၣ် 2 နၤလၢ သၢသီတသီန့ၣ် ဒွးဒ်မုၢ်ဂီၤခီကဟဲက့ၤထီၣ်လီၤ. ဒွးမုၢ်ဂီၤခီကဟဲက့ၤထီၣ်လီၤ. တဘျီဘျီန့ၣ်ဒီး တၢ်တချုးလၢမုၢ်ဂီၤဒံးဘၣ်န့ၣ်, တၢ်ပာ်သးပှၢ်ဟဲလၢအအိၣ်တဂၤန့ၣ်, ပာ်သးပှၢ်တဂၤန့ၣ် တဲတသ့လၢၤဘၣ်န့ၣ် တၢ်အပျိၢ်တကူဝဲတပှၢ်တၢၢ်န့ၣ် နၢလီၤမၤကံၣ်ဆူန့ၣ်, နဟဲဒီးဘီဘိတဘိန့ၣ်, ဟဲမၤကၠူကူကၠူကူနၤ ဟဲတုၤလၢဒဲခီၣ်ထံးန့ၣ် တၢ်န့ၣ်တၢ်မုၢ်ဟါလီၤလံ. မ့မ့ၢ်လၢဖါသီတူၢ်အီၤဒ်တဖံးတၢ်မၤတၢ်နီတမံၤလၢၤဘၣ် အိၣ်လၢဒဲပူၤန့ၣ်, အီၣ်ဒၣ်ထံချီဖိ, ဆိကမိၣ်ဒၣ်ဝဲ တၢ်ဆိကမိၣ်တၢ်လဲၤဖးထီ စွဲလါ ဒွးဒ်လၢခဲဂီၤဒ်ကဘၣ်က့ၤဒီးလၢဟံၣ်လၢဃီ, မ့ၢ်က့ၤဒီးတၢ်သယုၢ်ကလီၤဒီကဒီးလၢ လၢညါဒၣ်အိၣ်ဝဲဒၣ်မိၢ်ဟံးအီၤဒီးမုၢ်ဂ့ၤကလဲာ်, အဟဲဒၣ်မိၢ်ပာ်တ့ၢ်အီၤဒီးတၢ်အိၣ်ဝဲကၢဘျီဒီး ကဲထီၣ်ဝဲတၢ်ဆိကမိၣ်ဆိကမးဒီးမၤတဘၣ်ဘၣ်. နဖဲန့ၣ် အဝဲစွဲလါခါန့ၣ် လၢအဒဲခီၣ်ထံးန့ၣ် ကၠီၤသူဟဲကၠီၤဝါဟဲကစၢ်မးတနၢ်ဟူဝဲဘၣ်. ပှၤကလုၢ်ဟဲသီၣ်တဂၤနၤ, အၢ ယလံၤဖိ, အၢ ယလံၤဖိ, အၢ ယလံၤဖိ, ဖးပျဲၢ်ဖုးမးဆီဖုး အ့ဟ့ မ့ၢ်မတဂၤဟဲကိးတၢ်လဲၣ်. ဖးပျဲၢ်ဟဲဃီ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 ကွၢ်လီၤဝဲလၢဒဲခီၣ်ထံးအထံပာ်သးပှၢ်တဂၤန့ၣ်, ဖုသးပှၢ်တဲအီၤ ယလံၤဖိဧၢ, နမၤမလဲၣ်. အဒီးတမံၤဂ့ၤတမံၤဂ့ၤ နဂီၢ်လီၤန့ၢ်ဖုဃီဒံး ပှၢ်ဖုကလဲၤထီၣ်တဲသကိးတၢ်ဒီးနၤတစဲးကွဲဖိနၤ, ဖုကလဲၤထီၣ်တဲသကိးဒီးနၤတစဲးကွဲဖိ, ဒီးအံၤဒီး နမ့ၢ်သူၣ်အိၣ်သးအိၣ်ဘၣ်ဖုမး နဂီၢ်လီၤန့ၢ်ဖုလၢဃီတထံး တၢ်တဲဒၣ်ပှၤကညီလၢပျၢၤလၢညါန့ၣ် မၤခုၣ်မၤဟံၣ်မၤဃီမၤဒဲနၤခီၣ်ထီဒီးတၢ်မၤဒီးဃီဖးထီမုၢ်နၤခီနၤဝဲထုးဒီးဃီညါန့ၣ်မး အါတက့ၢ်မး, ကဲဝဲဒၣ်တၢ်ဒုးတၢ်ထု တၢ်ပူၤဖျဲးအလီၢ်တခါက့ၢ်. တဘျီန့ၣ် အဝဲကွၢ်လီၤဝဲဒီးတၢ်တဲအီၤဒီးဖုဧၢ, မ့ၢ်နကလဲၤနကက့ၤဖျဲး ထံၣ်ဘူးထံၣ်ဘဲနၤနီတဘျီ သ့ၣ်ညါနၤနီခဲနီခီၣ် ထံၣ်ဘူးနၤနီခဲနီခီၣ်, နကလဲၤဖျဲး ဖုသးပှၢ်ကွၢ်တၢ်တဲအီၤ ယလံၤဖိဧၢ, ဖုန့ၣ်ပာ်ကိးမံၤကိးသၣ်န့ၣ် လိၣ်နကၢ်ဘၣ် တၢ်တဲအီၤ ဖုန့ၣ်အအိၣ်ဖဲကိးမုၢ်ဆ့ၣ်ဂီၤဟါလီၤ. တၢ်ဖုကွၢ်နၤနံၤဘၣ်နံၤအသီဘၣ်သီလံ, ဒီးတုၤလၢတၢ်တကတီၢ်ညါဒီး ပှၤနသူၣ်အုးသးကါဒီး တၢ်ဘၣ်ဖုတပိာ်မုၢ်က့ၤဘၣ်. ဒီးဖုန့ၣ်ကတဲန့ၢ်နၤတၢ်ဂ့ၤအခီပညီတမံၤ ကဲ, ဂီၢ်လီၤန့ၢ်ဖုဃီဃဲ, တၢ်ဆၢကတီၢ်တပာ်အိၣ်ဒီးဖုက့ၤဘၣ်. တဘျီန့ၣ် အဝဲန့ၣ် ဂီၢ်လီၤန့ၢ်ဖုသးပှၢ်အဂၤဒီးဃီန့ၣ် ဖုသးပှၢ်လဲၤထီၣ်လၢအဒဲပူၤန့ၣ်, လဲၤထီၣ်လၢအဒဲပူၤလီၤဒုဒီး အဝဲပာ်လီၤကီဝဲထံချီဖိနိချီဖိ ပာ်လီၤကီဝဲဒီးတၢ်အီၣ်တၢ်အီ, နတမ့ၢ်လၢကိးဝံၤဘူးစဖရဲးထံတမ့ၢ်ဘၣ်, ပာ်လီၤဒီးတၢ်အီၣ်တၢ်အီမ့ၢ် သ့ၣ်သူအဝးသၣ်တကွံမံသၣ်သ့ၣ်ညါဘၣ်, ဝံၤတဘျီန့ၣ် ပၢ်တၢ်တဲအီၤဖုဧၢ, ထံၣ်ဘူးထံၣ်ဘဲနၤဒီး နဟဲဒီးနတဲယၤလၢ နကတဲယၤလၢတၢ်ဂ့ၤခါ ယဘၣ်နၢ်ပၢၢ်လဲၣ်. ဖုသးပှၢ်န့ၣ် ဖူလီၤခါဆူၣ်တၢ်တဲအီၤ ယလံၤဖိဧၢ, အအံၤန့ၣ် နအိၣ်လၢထံကျိ လၢထံကျိစဲၤယွၤကျိအနီၢ်ကွၢ်ခံလၢအံၤတကပၤန့ၣ် နမၤတသ့နီၣ်တသ့ဘၣ်, တၢ်တဲအီၤယလံၤဖိ, နတကဲဒိၣ်ကဲပှၢ်နထီတထီလၢၤဘၣ်. အန့ၣ်မ့ၢ်နကစူၣ်ဖုကလုၢ်ဧါ, နမ့ၢ်စူၣ်ဖုကလုၢ်အီၤဒီးစူၣ်, နမ့ၢ်တစူၣ်အီၤဒီးဆိလီၤ. ဖုဒီးကတဲနၤတၢ်ဂ့ၤန့ၣ်နီၤ အလိၣ်ဒၣ်လၢနကစၢ်လီၤ. အဃိန့ၣ် ဒ်သိးပှၤသးပှၢ်တဲအသိးန့ၣ်နီၤ နမ့ၢ်စူၢ်နပၢ် နမ့ၢ်စူၢ်နမိၢ်ကတိၤ ဟးယံၤတကျဲညီဘိလီၤ. နဟးယံၤနကျဲန့ၣ် ညီကိးဘိဒဲးလီၤ နမ့ၢ်စူၢ်နမိၢ်ကတိၤန့ၣ်, ဒီးနမ့ၢ်တစူၢ်နမိၢ်ကတိၤ ဟးယံၤနကျဲကိးဘိလီၤ. အဃိန့ၣ် နကစူၢ်ညီလၢဖုဧါ, ဒီးဖုဒီးကွၢ်နမိၢ်သံလၢပၢ်သံကၠီလံ တၢ်တဲအီၤယလံၤဖိ, ပာ်တဲတၢ်လၢပှၤကညီအံၤန့ၣ် ပှၤကုၢ်ဒီးန့ၣ် ပှၤအိၣ်ဒီးပှၤမိၢ်ပှၤပၢ်, ပှၤပၢ်တအိၣ်ဘၣ်အိၣ်ပှၤမိၢ်န့ၣ် ပှၤတဲလၢဖိၣ်ဃဲ, ပှၤမိၢ်တအိၣ်တ့ၢ်ပှၤပၢ် ပှၤတဲလၢဖိၣ်ဃဲ, အအံၤဒီးတုၤမးလၢ နမိၢ်သံလၢပၢ်သံကၠီလီၤဒုး နကဲထီၣ်ဖိၣ်ဃဲဆၢခိၣ်လီၤ. အအံၤဒီးနမိၢ်တအိၣ်ပၢ်တအိၣ်လၢၤဘၣ် တၢ်တဲအီၤယလံၤဖိ အဃိန့ၣ်ဒီး တမံၤဂ့ၤတမံၤဂ့ၤ ကနၣ်လၢဖုတၢ်တဲအံၤ ဖုဒုးအဲၣ်ဒိးလၢနစူၢ်ဖုကလုၢ်က့ၤ, တၢ်တဲအီၤဖုက့ၤဧၢ, နမ့ၢ်ထီၣ်လၢမုၢ်ထီၣ်, နလဲၤလၢကစၢၢ်နွံလွံၢ်အချၢန့ၣ် နခီမ့ၢ်ပာ်, နခီမ့ၢ်သ့ နခီမ့ၢ်ပာ်ခီန့ၣ်မး နကလဲၤတိပှၤတဝီဖဲန့ၣ်တဖျၢၣ်, နကလဲၤတိပှၤတဝီဖဲန့ၣ်တဖျၢၣ်ဝံၤန့ၣ် နလဲၤသူၣ်ထီၣ်နဟံၣ်နဃီဖဲန့ၣ်, နမ့ၢ်လဲၤသူၣ်ထီၣ်နဟံၣ်နဃီဖဲန့ၣ်န့ၣ်, ဒီးနမ့ၢ်လဲၤဖဲးအီၣ်ခုးဖဲးအီၣ်သံးဖဲန့ၣ် တနံၣ်တထီၣ်ဘးဘၣ်န့ၣ် နကထံၣ်န့ၢ်တၢ်ဂ့ၤလီၤ. ဖးပျဲၢ်ကနၣ်ဒၣ်အံၤ တၢ်တဲအီၤဒီးဖု, ဒီးကစၢၢ်ဒီးတဖျၢၣ်ဒီးခံဖျၢၣ်န့ၣ် ပလဲၤတၢ်ဘၣ်တဘျုးလၢအဖၢမီၢ် ကစၢၢ်နွံဖျၢၣ်အချၢလီၤဒုးအါ, တၢ်တဲအီၤဖု, တၢ်န့ၣ်မ့ၢ်ပလဲၤတၢ်လၢကျဲဒီးတၢ်တဲအီၤဖုဧၢ, အိၣ်ဒီးတၢ်အၢတၢ်သီတၢ်ဒူတၢ်ကိၢ်ဒီးဆၣ်ဖိကီၢ်ဖိဒီးတၢ်ဒူတၢ်ကိၢ်ဝဲ တၢ်တဲအီၤဖုလံ, န့ၣ်ခါဒီးဖုဒုးတဲနၤလီၤ, ဒီးနမ့ၢ်စူၢ်လၢဖုကလုၢ်ဒီးစူၢ်, နတစူၢ်ဘၣ်ဒီးမၤတဘၣ်ဘၣ်. အဲဒီးပှၤသးပှၢ်တဲဝဲဒၣ် တၢ်ပြံကဒံအထံယံၤ, တၢ်ပြဲကဒဲအထံယံၤ ဒီးပှၤမံလၢပျၢၤလဲၤအီၤမံ, ပှၢ်ပှၢ်လၢပျၢၤလဲၤအီၤမံလီၤ တၢ်တဲအီၤယလံၤဖိ, နမ့ၢ်ထိၣ်တြီၤလၢပှၤဖိသၣ်ခဲကနံၣ်အံၤ လဲၤသုးဟဲက့ၤမုၢ်တခံဘၣ်. အဃိန့ၣ် ကဲကဲတၢ်တဲအီၤယလံၤဖိ, အတဘၣ်တၢ်နီတမံၤဘၣ် တၢ်တဲအီၤဖုဆံး လဲၤအါတခီ နတၢ်အိၣ်မူခါဆူညါန့ၣ် ဖုကွၢ်လၢနစုတိၢ်န့ၣ် အကွဲးပာ်သးခဲလၢာ်လီၤ နကကဲထီၣ်ပှၤဂ့ၤပှၤဝါ, တကးဒံးဘၣ်န့ၣ် နကကဲမးတုၤလၢတၢ်သူတၢ်ပိၤဒံး, တၢ်တဲအီၤ, နကပၢကပံာ်ဟီၣ်ခိၣ် နကပၢဟံၣ်ပၢဃီ, ပၢခူပၢပှၤ, တၢ်တဲအီၤယလံၤဖိ, ပှၤလၢဒၣ်ဝဲစူၢ်လၢပှၤသးပှၢ်တဂၤန့ၣ် ကလုၢ်က့ၤနၤ, တဘျီန့ၣ် အၢၣ်လီၤဝဲဃဲဃဲဝံၤ နကနၣ်မံအမုၢ်ဆ့ၣ်ထီၣ်က့ၤ တုၤလၢက့ၤတုၤန့ၣ် အဖးပျဲၢ်တမၤယံာ်မၤနီၢ်သးဘၣ်နၤဧၢ, အဝဲလဲၤဝဲလၢတဝီသးပှၢ်ဒၢးန့ၣ်, အတုၤလၢလဲၤဝဲတုၤလၢတဝီသးပှၢ်ဒၢးန့ၣ် တဲန့ၢ်ဝဲတဝီသးပှၢ်န့ၣ်, တၢ်တဲအီၤတံၤဧၢ, တဘျီညါဒ်နဖိဒိၣ်ခွါဖးသီတူၢ်ဒံးဘၣ်ဒီးကပျီန့ၢ်နၤတၢ်လီၤလၢအယံၤလီၤ. ဟါ, ဒီးဖိဒိၣ်, နကပျီန့ၢ်စၢၤဖါတံၢ်တၢ်လီၤလၢအယံၤဒ်လဲၣ်, တၢ်တဲအီၤဖိဒိၣ်, တၢ်ပအိၣ်ဟံၣ်အိၣ်ဃီအိၣ်ဘူးအိၣ်တံၢ်တၢ် မုာ်လီၤသးဂ့ၤကတၢၢ်, ဒီးတၢ်တဲအီၤဖိဒိၣ်, အဲဒီးနကမၤကဒီးဖဲလဲၣ်ဘၣ်လဲၣ် တၢ်တဲအီၤဖါတံၢ်ဧၢ, ယဲဒၣ်ဒုး ယတၢ်လဲၤဆူညါဒုးအိၣ်ဒံး, အဲဒီးဘၣ်ဒီး ယကဘၣ်စူၢ်ညီလၢပှၤသးပှၢ်တဂၤဟဲတဲယၤလီၤ. နအီၤ ကန့ၣ်ဧါ, ဒီးတဝီသးပှၢ်တတီက့ၤဘၣ်, တၢ်တဲအီၤဒီးဖိဒိၣ်, နကလဲၤဖဲလဲၣ်တကပၤလီၤ. တၢ်တဲအီၤယကခီကစၢၢ်ဖးဂီၤန့ၣ်လီၤ. တဘျီတၢ်တဲအီၤဒီးဖိဒိၣ်, နမ့ၢ်လဲၤမ့ၢ်နကဟဲက့ၤကယၤ, တၢ်တဲအီၤဖါတံၢ်ဧၢ ဒီးယၤအိၣ်နၤတဘၣ်လၢၤဘၣ်, ယဲဒၣ်န့ၣ် ပာ်တဲဝဲဒၣ် တၢ်ဒ်သိးယၤမ့ၢ်ကါအံၤန့ၣ် ပှၤလဲၤအီၣ်မံလဲၤအီၣ်မံလီၤ တဃၣ်ကဒါလၢလီၢ်ခံလၢၤဘၣ်. တဝီသးပှၢ်တၢ်တဲအီၤကဲဖိဒိၣ်ဧၢ, ဂ့ၤနမ့ၢ်လဲၤဒီး ဖါတံၢ်ဒီးတၢ်အီၣ်ဘၣ်နစုလီၢ်ခီၣ်ခိၣ် အီၣ်ဘၣ်နဘျုးနဖှိၣ်က့ၤ, အီၣ်ဘၣ်နကပၢၤကယွၤယ့ၤ, အဃိဒီးဖါတံၢ်ဒီး ဘၣ်ဆၢဂ့ၤဆၢဝါ ကိးကွဲးကးက့ၤနၤဘၣ်ဃးလၢ ပြံန့ၢ်နဝံကၠီၣ်န့ၢ်က့ၤနကလၤတကဲးက့ၤ တဘျီန့ၣ် ပှၤတဝီသးပှၢ်န့ၣ် မၤန့ၢ်ဝဲဒၣ်တၢ်သူတၢ်သၣ်ဝံၤန့ၣ် မၤန့ၢ်လုၢ်ဝါဖဲန့ၣ်နွံဘိ, နပှိၤပကၠီၤဝံၤန့ၣ်, အဝဲပှိၤပကၠီၤဒီးဝဲဃဲဃဲတၢ်ထူတလံၤဒီးဝဲတဘိဃီဝံၤန့ၣ်, နတၢ်ကိးဖှိၣ်လီၤဝဲသးဒီးအဒံၣ်အဖိအဖိအလံၤန့ၣ် ပှၤတဘျုးဂၤညီက့ၤ, ဘၣ်ဃးလၢပှၤသူၣ်က့သးပှၢ်န့ၣ်, နတဘျီန့ၣ် ပှၤဟဲဆ့ၣ်နီၤဝးကဝီၤဝဲဒၣ်ဖးသီတူၢ်န့ၣ် တၢ်တဝီသးပှၢ်န့ၣ် နမၤထီၣ်ဝဲတၢ် ပြူဖိဒိၣ်သီတူၢ်ကလာ်ဟဲက့ၤ, ပြူဖိဒိၣ်သီတူၢ်ကလာ်ဟဲက့ၤဒီး, ဟးမံတဂ့ၤ ဟးဖျီတဂ့ၤ ဟးအိၣ်မံတဂ့ၤ ဟးအိၣ်နါအီၤတဂ့ၤ, ဟးအိၣ်ဒီးထီၣ်တံၢ်သီတဂ့ၤ ဟးအိၣ်ဒီးတၢ်သူသီတဂ့ၤ, ဟးအိၣ်ဒီးဘီၣ်သိၣ်သီတဂ့ၤ ဟးအိၣ်ဒီးတၢ်ဝဲၤသီတဂ့ၤ, ဟးအိၣ်ဒီးတၢ်မုာ်သီတဂ့ၤ ဟးအိၣ်ဒီးတၢ်ဃၣ်သီတဂ့ၤ, ဟးအိၣ်ဒီးထိၣ်သီတဂ့ၤ ဟးအိၣ်ဒီးယုၢ်သီတဂ့ၤ, နမၤဒ့ၣ်ထီၣ်တဂ့ၤ မၤကမၣ်ယူၤတဂ့ၤ, နဟံးလိာ်ပှၤတၢ်ထူတဂ့ၤ ဟံးလိာ်ပှၤတၢ်တီတဂ့ၤ, ဟးလိာ်ဒ့ၣ်တဂ့ၤ ဟးခီကမၣ်တဂ့ၤ, နါမုၢ်နါထံသုတမၤဘူၣ် သ့ၣ်ခိၣ်မုၢ်ဃါသုတကျဲၤဒီး, ထီကီသီၣ်သုတကၠီၣ်ရီ ဘီၣ်သိၣ်ကီးသုတကွၢ်မဲာ်, တၢ်ဃံတၢ်လၤန့ၣ်ဖိဒိၣ်ဧၢ, ကွၢ်န့ၢ်နၤတဘျါ ပာ်ကွဲဝံကၠီၣ်ကလာ်တၢ် ပာ်ကံၢ်န့ၢ်အစုဃဲဃဲဃဲလၢလုၢ်ဝါတဘိန့ၣ်, ပာ်ကံၢ်စုကၠီၤကလါကွဲဝံကၠီၤကယီဝံၤတဘျီန့ၣ်, ပာ်ဆၢဂ့ၤဆၢဝါန့ၣ် တၢ်တဲဝဲတဘျီန့ၣ် ဘၣ်ဃးလၢဖါသီတူၢ်န့ၣ် နဒ်သိးလၢအဘုဟုခုးဖိလီၢ်ဖိတရၢန့ၣ်, ဟ့ၣ်လီၤက့ၤလၢတဝီသးပှၢ်စုပူၤလၢာ်ကၠီ ဟ့ၣ်လီၤက့ၤလၢတဝီသးပှၢ်စုပူၤတဘျီန့ၣ် ဒ်သိးလၢတဝီသးပှၢ်န့ၣ် တၢ်ဆၢဂ့ၤဆၢဝါဝံၤ, ဖါသီတူၢ်န့ၣ် တၢ်အဒၢးတဖျၢၣ်န့ၣ် န့ၢ်လီၤက့ၤလၢတဝီသးပှၢ်ပူၤန့ၣ် ကွၢ်ဖဲပှၤကထီၣ်အိၣ်တဂၤဂၤန့ၣ်, တဘျီန့ၣ် ဖါသီတူၢ်န့ၣ် ကၠီၤထီၣ်ဝဲနၢ်ဖးထီတဘ့ၣ်, အချံၣ်တဆိ, အဆၣ်တမီ, ဒီးထၢၣ်တဖျၢၣ်, တဘျီန့ၣ် နဘၣ်ဃးချၢဃံန့ၣ် ဝံဘၢက့ၤ နတၢ်ဘိၣ်ဖိတဘိ ဒ်သိးလၢခုၣ်ခိၣ်နွဲၣ်ခိၣ် ဘုဘ့ၣ်ဟုချံန့ၣ်, ဒ်သိးလၢကသူၣ်လီၤဖျးလီၤဝဲ သူၣ်လီၤဝီလီၤဝဲလၢအသီဂီၢ်, တဘျီန့ၣ် တၢ်တဲဝဲဒၣ်ဝဲထွဲထီၣ်ဖဲတနံၤဃီန့ၣ်, ပာ်ကွၢ်ထွဲမးခံတဂၤ, တဂၤအါလၢပာ်ဆၢဂ့ၤဆၢဝါနၤ, နဖိဒိၣ်ယၤ တၢ်လဲၤခါဆူညါဒီးတၢ်ကထံၣ်န့ၢ်လၢတၢ်ထီတၢ်ထီ လၢတၢ်ဂ့ၤတၢ်ဝါမး. တဘျီန့ၣ် ဖါသီတူၢ်န့ၣ် တၢ်တဲဝဲပှၢ်ဖါပျဲၢ်န့ၣ်လွဲလံ, နလွဲဒီးလွဲ, လွဲ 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 လွဲဝဲဒၣ်န့ၣ်, ထီၣ်ဘးကစၢၢ်န့ၣ် တဖျၢၣ်ဘၣ်တဖျၢၣ် တလူၤဘၣ်တလူၤ တဖျၢၣ်ဘၣ်တဖျၢၣ် တလူၤဘၣ်တလူၤ လၢကျဲခါန့ၣ် တဲတသ့လၢၤဘၣ်. နလဲၤတိၢ်နီၣ်ကိးဝဲဒီးတၢ်ဒူတၢ်ကိၢ်မ့ၢ်ဘီၣ်သိၣ်တၢ်ကဝဲၤတၢ်ထီတံၢ်ထီမံၤန့ၣ်, ဒီးတၢ်ခ့ယုၢ်ဘီၣ်သိၣ်န့ၣ်, ကယဲၢ်မ့ၢ်တၢ်ဒူတၢ်ကိၢ်န့ၣ် ပှၤတဂၤန့ၣ်ပာ်သ့ကဒီးက့ၤ, တၢ်တဲတဖျၢၣ်န့ၣ် တဲဝဲဒၣ်ဘၣ်ဃးလၢအဒုၣ်အဒါလၢတၢ်ဒူတၢ်ကိၢ်န့ၣ် မၤသံဝဲကိးမံၤ, ဒီးပှၤတတဲန့ၢ်ညီယဲဒၣ်ကဆူးဒၣ်ကတ့က့ၤဘၣ်. အဝဲဒၣ်န့ၣ် တၢ်မၤသံဝဲကိးမံၤ ဒီးကစၢၢ်နွံဖျၢၣ်န့ၣ် အဝဲခီဝဲပာ်သဝးဒီး ခီဝဲပာ်သဝးန့ၣ် လဲၤတိဝဲလၢ တဝီဖဲန့ၣ်တဖျၢၣ်ဒ်ဟံၣ်ခိၣ်အါထီၣ်ဖးဒိၣ်ညါနၤ, ပှၤဟံၣ်ခိၣ်ထီၣ်ဘးလၢဖျၢၣ် 20 ညါ, ဒီးအဝဲန့ၣ် လဲၤလီၤဝဲတုၤလၢတဝီပူၤထံၣ်န့ၣ် ပှၤထံၣ်ဒီးလၢ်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  မီၢ် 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 တၢ်ကိးလဲၣ်ဝဲ, တၢ်ကိးလဲၣ်ဝဲ, တၢ်ဟဲပၢၢ်ထီၣ်လၢပှၤတဂၤအံၤ တၢ်မံမီၢ်အၢပျီၢ်သီအၢမၤတၢ်လၢ ခ့ကဟဲက့ၤ ပှၤကဟဲက့ၤ ပာ်အၢၣ်ထီၣ်မးလၢပှၤဒ်တၢ်ခိၣ်ဖုဒုနၢ်ဖုဒုဒီးဃ့မုၢ်ဃ့မဲဖီဒု ဘၣ်ဒီးဒုပှၤတဂၤအံၤလီၤ. ပှၤလဲၤတဲန့ၣ်တဝီသးပှၢ်ဒီးတၢ်ဟဲအိၣ်လီၤဝဲလၢဟံၣ်လ့ပူၤန့ၣ် တၢ်တဝီသးပှၢ်န့ၣ် က့ၤကိးဝဲဖါသီတူၢ်လၢဟံၣ်န့ၣ် တၢ်သမံသမိးဝဲကးထီထီကးလီၤလီၤဝဲ နပှၤတဂၤဒ်နာ်အီၤသ့လီၤမး တမ့ၢ်လၢပာ်အၢပာ်သီပာ်ဝံပာ်နါဟဲလိာ်ဒီးကုၢ်ဒီးသးက့ဘၣ်, ဘၣ်ဒီးပှၤကညီလီၤလၢ တဲဝဲအသိးလီၤ. တဘျီန့ၣ် တဝီသးပှၢ်န့ၣ် တၢ်ပှၤမၤန့ၢ်အီၤဟံၣ်တဖျၢၣ်က့ ပှၤမၤန့ၢ်အီၤဟံၣ်တဖျၢၣ်န့ၣ်န့ၣ် တၢ်တဲဝဲတဝီတဖျၢၣ်ဃီဒီး ပှၤဟံၣ်ခိၣ်ထီၣ်ဘးလၢဖျၢၣ် 20 န့ၣ် အိၣ်ဒီးပှၤဂ့ၤတနီၤပှၤအၢတနီၤ, ဒီးမ့မ့ၢ်လၢတဝီသးပှၢ်အိၣ်တဂၤ ဒီးပှၤဒၢးန့ၣ်အိၣ်ဖဲန့ၣ်ခံဖျၢၣ်သၢဖျၢၣ်တခွံတခိၣ်န့ၣ် နပာ်ထံၣ်ဒီးဖါသီတူၢ်န့ၣ် အါလၢပာ်ကွၢ်မုာ်က့ၤလီၤ. ဘၣ်ဆၣ်သနာ်က့န့ၣ် တဝီလၢတၢ်ဖီခိၣ်တကပၤလၢ ပှၤဟံၣ်လၢထးလၢန့ၣ်တကပၤန့ၣ် ဘၣ်သ့ၣ်သ့ၣ်န့ၣ် အသ့ၣ်သ့ၣ်န့ၣ် ကွၢ်ဖါသီတူၢ်တမုာ်ဘၣ်နၤဧၢ, ခဲကဒုးကဖျါလီၤ. ဒီးတဘျီန့ၣ် နတၢ်တဲဝဲဖါသီတူၢ်ဒုး ပလၢၢ်ဘၣ်ဝဲလီၤ. တဝီသးပှၢ်ဒီးပှၤဒၢးဖဲတဖျၢၣ်ခံဖျၢၣ်ဒီး ပာ်သူၣ်ဂ့ၤသးဝါ နတ့န့ၢ်မးလၢယဒၢးဖိတဖျၢၣ်ဒီး ဖါသီတူၢ်န့ၣ် အဝဲအိၣ်ဝဲလၢအဒၢးန့ၣ် အိၣ်ဝဲဖဲန့ၣ် တၢ်တဲဝဲအိၣ်ဝဲမ့ၢ်ပှဲၤန့ၣ်ပှဲၤသီလဲၣ်သ့ၣ်ညါဘၣ်နၤ ပှၤတဝီသးပှၢ်န့ၣ် နတၢ်တဲအီၤပှၤဖိဒိၣ် ဟဲဒုးတၢ်နဟဲအိၣ်လၢဖါတံၢ်ဒူတဝီအံၤန့ၣ် ပကဘ့ၣ်ဟ့ၣ်အီၤနဘုဘ့ၣ်ဟုသးလီၤစိၤလီၤထီတသ့ဘၣ် နကစၢ်ဘၣ်ဖဲအီၤမၤအီၤလီၤ. တၢ်တဲအီၤဖါတံၢ်ဒၢးဖိဒီး ပစုပခီၣ်ဒီး ပကစၢ်ဘၣ်ဖဲအီၤဝဲသု တဘျီန့ၣ် ဖါသီတူၢ်န့ၣ် တဝီသးပှၢ်န့ၣ် တၢ်တဲအီၤဖိဒိၣ် အဒုးဒူလီၢ်ပူၤဒုးကွၢ်လၢနကဟံးနကဖဲးလီၤ. ဖါသီတူၢ်န့ၣ် ဟးဆှးဆှးဒီး အဝဲထံၣ်လၢဒူလီၢ်ပူၤတပူၤန့ၣ် ဒူလီၢ်ပူၤတပူၤန့ၣ် ထံၣ်ဝဲန့ၣ် အတၢ်ဘၣ်လၢကစၢၢ်ဖးဒိၣ်တဖျၢၣ်ကပၤန့ၣ် ဟဲက့ၤတဲန့ၣ်တဝီသးပှၢ် တဝီသးပှၢ်တၢ်တဲအီၤ တၢ်တဲအီၤဖိဒိၣ် တၢ်လီၢ်လၢအဂုၤအဂၤဒီး နဖဲးန့ၣ်န ဘၣ်ဆၣ်သနာ်က့ ပှၤဒူလၢၢ်ပူၤတတီၤန့ၣ် ပှၤလဲၤဖဲးဝဲတဘူၣ်နီတဂၤဘၣ်. အအံၤ နကလဲၤဖဲးမးလၢနၤဒီး တၢ်တဲအီၤဖိဒိၣ်ဧၢ, နကဘၣ်ပလီၢ်ပဒီနသးတကဲအံၤယၤသု, အိၣ်ဒၣ်ကစူၤဒၣ်ကစၢ်, အိၣ်ဒီးသ့ၣ်ဒီးအိၣ်ဒၣ်ကစၢ်ဖဲန့ၣ် ဝၣ်ဒီးအိၣ်ဒၣ်ကစၢ်ဖဲန့ၣ် အိၣ်ဒီးကစၢၢ်ကလိကစၢ်မး, တၢ်တဲအီၤ, ပှၤလဲၤဖဲးတဘူၣ်နီတဂၤဘၣ်. ပှၤလဲၤဖဲးန့ၣ် ပှၤအိၣ်လီၤဃီ ပှၤမ့ၢ်တအိၣ်လီၤဃီဘၣ် ပှၤပျုၢ်ထီၣ်ကြီယူၤ ပှၤစံၣ်ဖျိး ပှၤသံပှၤပှၢ်လၢာ်လီၤ တၢ်တဲအီၤ, ကစၢၢ်တဖျၢၣ်လၢမိၢ်ကၠိပၢ်ကၠိလံ. တၢ်တဲအီၤ ယကဖဲး ယကဖဲးလၢယၤ, ဘၣ်ဒီးဖါသီတူၢ်န့ၣ် မ့ၢ်က့ၤလၢပမုၢ်ဆ့ၣ်မုၢ်ဂီၤ ပတဲလီၤဒုးကကဲပှၤကညီတဂၤလၢအိၣ်ဒီးတၢ်အူတၢ်ပီ အိၣ်ဒီးတၢ်ဂ့ၤတၢ်ဝါက့ၤအသး နဘၣ်ဆၣ်သနာ်က့ဒီး ထီၣ်ဘးလၢတၢ်တဲတဖျၢၣ်ဒုးမ့ၢ်ဒၣ်တၢ်တဲယိယိဖိတဖျၢၣ်လီၤ ကဲဝဲဒၣ်ဒ်သိးလၢတၢ်စံၣ်စိၤတဲစိၤ လၢပှၤသးပ့ၤနီၣ်ဝဲယံာ်လံမး, အဃိန့ၣ် ကဲက့ၤဝဲလၢတၢ်တဲတဖျၢၣ်လီၤ တမ့ၢ်ဒ်သိးလၢမိၤဆိပူလီၤနံၤဒုမတၤဘၣ်. တဘျီန့ၣ် ဖ ဖါသီတူၢ်န့ၣ်တဲတသ့လၢၤဘၣ်, အဝဲမုၢ်ဆ့ၣ်ထီၣ်န့ၣ် လဲၤဝဲတပှၢ်တီၢ်နၤလဲၤ ဖဲဝဲဒူလီၢ်ပူၤန့ၣ် ပှၤဒူဖိတဝီဖိပာ်တဲအဂ့ၢ်နၤဧၢ, ပှၤဟဲလီၤသီတဂၤဒုး နကဆံးကိၢ်ကဆံးဒူလဲၣ် ပှၤအံၤ, မ့ၢ်ကပၢထံအီၣ်ကီၢ်ဆံးရၤလဲၣ်န့ၣ်, တၢ်ဒူလီၢ်ပူၤတပူၤန့ၣ် တၢ်လၢခံလၢပျၢၤလၢမိၢ်ကၠိပၢ်ကၠိသံသူၣ်က့ၤလၤကျီမံၤ, ပှၤဖဲးဝဲတဘူၣ် ပှၤဖဲးဝဲတန့ၢ်ဒီး, မ့ၢ်မ့ၢ်မ့ၢ် မၤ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 တထံၣ် အကိာ်ကဘၣ်တဲာ် ပှၤတဂၤန့ၣ်, ပှၤကွၢ်တမုာ်ဘၣ်ဒီး အိၣ်ကတနီၤဆံး, ပှၤဘျီန့ၣ် ပှၤအဝဲန့ၣ်လဲၤဝဲနၤ လဲၤလဲၤလဲၤဝဲတုၤန့ၣ်ဖဲးဝဲနၤ, ဖဲးဖဲးဖဲန့ၣ်ထီၣ်ဘးသၢသီန့ၣ် တၢ်တမၤသးဒီးနီတမံၤဘၣ်. လဲၤဖဲးသၢသီဝံၤန့ၣ် တၢ်လိဝဲကီလံ, ဒီးတၢ်တဲဝဲလဲၤတၢ်န့ၣ်အပိာ်ဘၣ်ကဒီးက့, လဲၤဝဲတၢ်န့ၣ်အပိာ်ဘၣ်ဒီး, တၢ်လီၢ်မုာ်တၢ်တဲဝဲ ထိၣ်ဖိလံၣ်ဖိအါ ပှၤတလဲၤခးဝဲဘၣ်အဃိန့ၣ် အဝဲန့ၣ်ဟးခးအီၤဒီး ထိၣ်ဖိလံၣ်ဖိဖဲန့ၣ်, အဖဲးဝဲအခုးန့ၣ် အခိၣ်အဃၢၤန့ၣ်, ဘျီန့ၣ် နတုၤလၢတၢ်ဆၢကတီၢ်ဘၣ်လၢလိဝဲကီဝံၤန့ၣ် ဖးပျဲၢ်စးထီၣ်ဆူၣ်ခုးလံ. ပှၤနဒူဝဲထီၣ်ဝဲအခုးန့ၣ်တဲတသ့လၢၤဘၣ်, နအခုးန့ၣ်ကဲဂ့ၤ, တၢ်သ့ၣ်ဃ့သ့ၣ်လၢ်ဃ့ကၢ်န့ၣ် ပှၤတၢ်ပဒိၣ်ဝဲထီၣ်ဝဲခုးန့ၣ် မ့ၣ်အူကဲတၢ်ပျီန့ၣ်န့ၣ်, မၤဝဲတဂၤ, အဝဲန့ၣ်လၢ ခုးခံလီၤန့ၣ်, နကနၣ်တတီၤဖိလဲၣ်, ဖဲန့ၣ်တၢ်ခိၣ်တၢ်ဃၢၤတသ့ၣ်ညါလၢၤဘၣ် နပှ့ၤမ့ၢ်ပှၤကူပှၤကညီပှၤကိးပသူသီၣ်ညါ, ဝဲဒ်သိးမးလၢ ပှၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်ပာ်မ့ၣ်အူအီၣ်ဖးဆါဘျုးဝဲညီန့ၣ်, တဘျီန့ၣ်တဲတသ့လၢၤဘၣ်. တၢ်ကလုၢ်န့ၣ်သီၣ်လီၤကလၢာ်ဝဲလၢကစၢၢ်ကပၤန့ၣ် ပဖးသီတူၢ်နၢ်ဟူဝဲန့ၣ်သံသူၣ်က့ၤ, မ့ၢ်ကဲဃဲဒီး တဝီသးပှၢ်တဲဒၣ်အၢ, မၤတထံၣ်မၤတထံၣ်, ယဲဒၣ်အံၤဒုး တမ့ၢ်လၢအိၣ်တၢ်လီၤသးဒီးသ့ၣ်ကစၢ်ဝၣ်ကစၢ်ထံကစၢ်ကီၢ်ကစၢ်ဟီၣ်ခိၣ်ကစၢ်ကပံာ်ကစၢ်ကစၢၢ်ကလၢ်ကစၢၢ်ကစၢ်ကလိကစၢ်က့ဘၣ်. ဘၣ်ဆၣ်နာ်က့ဒုးယဲဒၣ်အံၤ ကျဲတဘိလၢ ယမ့ၢ်ယီၢ်လီၤဒုးကဘၣ်ပျီလီၤ. နတၢ်ဟဲမၤစိာ်ဟဲမၤတံၢ်ယၤတဘူၣ်ဘၣ်. တၢ်ကဲဝဲပှၤကညီတဂၤလၢ ပာ်ကၠိဆူၣ်ကမီၤဆူၣ်နၤ ဘၣ်ဃးလၢဖးသီတူၢ်န့ၣ်, တၢ်တဘျီန့ၣ် တၢ်ခူကစၢ်ကီၢ်ကစၢ်တူၢ်အီၤတန့ၢ်နၤ, အတၢ်တူၢ်အီၤတန့ၢ်ဘၣ်ဒီးတၢ်ဘၣ်ပျဲန့ၢ်ဝဲအလီၢ်န့ၣ် တဘျီန့ၣ် ဖးသီတူၢ်န့ၣ် အဝဲတၢ်ဒွဲၣ်ခုးဝံၤန့ၣ်လိကီ ဒွဲၣ်ခုးဝံၤန့ၣ်ဂိၢ်ခုးလံ. မ့ၢ်တဲလၢဖုၣ်န့ၣ် အဝဲဂိၢ်ခုးဂိၢ်ခုးဝံၤန့ၣ် အတဲတသ့လၢၤဘၣ်. ဖးပျဲၢ်ပထိၣ်ဘုထိၣ်ဟုပှၤသူၣ်လီၤဝဲအဘုဃဲၤဃဲၤဃဲၤတၢ်ဝံၤမးတကိၢ် နတုၤလၢမၤဝံၤန့ၣ် ပှၤဖးပျဲၢ်ဒိးထုလံ. ဒိးထုန့ၣ်လၢ ကစၢၢ်ဖးဂီၤတၢ်ကစၢၢ်ဖးဒိၣ်တဖျၢၣ်န့ၣ် အခုးခိၣ်န့ၣ် ဒိးဝဲတုၤလၢခုးခံပူၤန့ၣ် တၢ်ပှၤမၤဝဲထုမိၢ်ပှၢ်ပှၤကိးဝဲလၢထုဒီဂ့ၢ်တဖျၢၣ်န့ၣ် ဒုးဝဲန့ၣ်ထုန့ၣ်အိၣ်မးတဆိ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 န့ၣ် အိၣ်ညါမးဆိ 30, 40, 50 တကယၤသ့ၣ်ညါဘၣ်. တဘျီန့ၣ် ဖးသီတူၢ်န့ၣ် တုၤလၢအဘုဖိဟုဖိမဲာ်ဒီးတဘျီန့ၣ် ဖးပျဲၢ်က့ၤဝဲလၢအဟံၣ်အဃီန့ၣ် တဝီသးပှၢ်ဒီး ပှၤကွၢ်လၢ်လၢ်လၢ် မ့ၢ်ဖိဒိၣ်တဂၤဒီး ပှၤအံၤပှၤကပၢထံအီၣ်ကီၢ် ပှၤအံၤပှၤကစၢ်နး ဒီးပှၤလၢပှၤကွၢ်တမုာ်ဘၣ်တရၢန့ၣ် ဆွံ ဖးသီတူၢ် ဟဲလီၤအိၣ်တၢ်မၤဟါတဟါအံၤဒီး တကဲထီၣ်ပှၤဒၢဒံးဒီး ကဲဒၣ်ပှၤမံၤပှၤတပျီဒီး လဲၤဖဲးမးလၢမိၢ်ကၠိပာ်ဃာ် ဒူလီၢ်ပူၤန့ၣ် လဲၤဖဲးဝဲဖးန့ၣ် ဆွံပှၤတဂၤအံၤတၢ်ကဲၤပျၢ်ပသံကွၢ်ကီးဒံး အဘျီန့ၣ်ဒီး ပှၤတဲအီၤအဂ့ၢ်အမီၢ် ပှၤဆိအီၤထုအီၤန့ၣ် အိၣ်တနီၤက့နီၤ ဘၣ်ဆၣ်သနာ်က့န့ၣ် ကစၢ်ဒုး တသူၣ်ထီၣ်သးဟ့ဒၣ်ဘၣ် ပှၤတဲအီၤပှၤမၤအီၤကၢ်လဲၣ်ကၢ်လဲၣ်န့ၣ် တူၢ်ဝဲကဲလီၤ. တၢ်ဒွးဝဲဒီး ပှၤကညီဒီးဟဲကုၢ်ဒီးလၢဒူလၢၢ်ခိၣ်ဒီး အိၣ်ဝဲဒီးပှၤအဲၣ်ပှၤတနီၤ ပှၤသူၣ်ဟ့သးကါပှၤတနီၤ ဒူလၢၢ်ခိၣ်အံၤ နကဃုထဲန့ၣ် ပှၤကညီလၢအဲၣ်နၤကိးဂၤဒဲးနဃုတဘၣ်ဘၣ်. ဒီးနကဃုပှၤကညီလၢသူၣ်ဟ့သးဟ့နၤကိးဂၤဒဲးနဃုတဘၣ်က့ဘၣ်. ကအိၣ်ဝဲဒီးပှၤအဲၣ်တနီၤ တအဲၣ်တနီၤန့ၣ် တဘျီန့ၣ် ဖးသီတူၢ်န့ၣ် လဲၤကွၢ်ဝဲအထုကိးမုၢ်ဂီၤ နလဲၤမၤဝဲအါဂီၢ် အါဂီၢ် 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 တပျ့ၤတပျ့ၤတၢ်န့ၣ် တၢ်တဲဝဲမ့ၢ်တၢ်ထီၣ်ဘးပှဲၤလါလဲၣ်သ့ၣ်ညါဘၣ်နၤ အဘုန့ၣ်တၢ် အတၢ် ထီထီၣ်ဒုးဖးထီဘီညါနၤ ဒီးအဝဲခု လဲၤကျီၢ်နီၣ်ဖျးမံၤန့ၣ်ခုကဒီးက့ ဘၣ်ဖးသီတူၢ်န့ၣ် မၤဝဲအါဂီၢ် အါဂီၢ်ဒီးတၢ်တဂီၤန့ၣ် တၢ်တဲဝဲ နဝဲဂၢၢ်ဒီးလၢ ဂီၤဂီၤသီသီန့ၣ် ဒွးဝဲဒုး ကဘၣ်လဲၤကွၢ်ထုဝဲ တဘျီန့ၣ် ပှၢ်ဖးပျဲၢ်ဝံထီၣ်ဝဲဒၣ်ကုတဒု လဲၤကွၢ်ဝဲထုန့ၣ် ပှၢ်လဲၤကွၢ်ဝဲထုန့ၣ် တၢ်တဂီၤန့ၣ် တဲတသ့လၢၤဘၣ်. နန့ၢ်ဝဲတၢ်ဆၣ်ဖိကီၢ်ဖိဒုး မ့ၢ်ပှဲၤကလုာ်လဲၣ်သ့ၣ်ညါဘၣ်ဒီး န့ၢ်ဝဲအမျိုးဘူးကစိာ်ဝဲနၤ မ့ၢ်ထိၣ်ဂံၢ်ဆီမံၤဒုးအတၢ်ဘၣ်ထုရၣ်ယုၢ်ဖိဃဲဖိလံာ်လိၣ်နိဃဲန့ၣ် တၢ်ထုတၢ်ဆိပှဲၤန့ၣ်ညါ တလိၣ်ဘၣ်ဃုအီၣ်ဃာ်လၢအဂၤလၢ ကွၢ်ဝဲအထုန့ၣ်အတၢ်ပှဲၤမးကုတဒု တဘျီန့ၣ်ဟဲက့ၤလၢအဒၢး ဟဲက့ၤလၢအဒၢးန့ၣ် ပှၢ်ဟ့ၣ်ဒုးအီၣ်ဃီၤဝဲတဝီသးပှၢ် ပှၤကူပှၤကညီဖဲန့ၣ် ပှၢ်တဒၢတဒၢန့ၣ် ပှၢ် ဒုးအီၣ်ဝဲန့ၣ် ပှၤသူၣ်ခုသးခုနၤတဘျီန့ၣ် အဝဲလဲၤထီၣ်လၢတၢ်ဒီခိၣ်တကပၤန့ၣ် လဲၤထီၣ်လၢတၢ်ဒီခိၣ်တကပၤန့ၣ် တဲတသ့လၢၤဘၣ် နလဲၤဒုးအီၣ်ဝဲပှၤဟံၣ်တတၢကတၢၢ်ဖဲန့ၣ်တဖျၢၣ်န့ၣ် ပှၤကွၢ်လီၤနတၢ်တၢ်ဆွံ ဖိဒိၣ် အီၣ်နတၢ်တဘဲဆိသူ နဘၣ်ဒီးနတမ့ၢ်တၢ်ဂ့ၤ နတမ့ၢ်တၢ်ဝါဘၣ်. ဒူလီၢ်ပူၤဒီး ပှၤလဲၤဖဲးလၢမိၢ်စိၤပၢ်စိၤ ပှၤဖဲးတန့ၢ်နဲဒၣ် နဟဲတၢ်ပှၤ နဟဲတၢ်တစိၢ်ဖိ လဲၤဖဲးန့ၢ်တၢ် နအီၣ်ဘၣ်မးဒီးတၢ်အံၤတၢ်န့ၣ်န့ၣ် ပှၤကွၢ်နၤတမုာ်ဘၣ်တၢ် တဲအီၤနၤအံၤန့ၣ် နခါဆူညါဒုး ဝဲဒၣ်ဒီးပဆၢလၢနကတိၤနီၢ်ကီၢ်ဒီးတၢ်အၢတၢ်သီတၢ်ဒူတၢ်ကိၢ် အအံၤန့ၣ်နီၤ တၢ်ပဆၢမၤတုၤလၢ နကတိၤဘၣ်ဒီးနဒုၣ်နဒါ နကတိၤဘၣ်ဒီးခ့ယုၢ်ဘီၣ်သိၣ် ဒီးနလဲၤဘၣ်လၢဘီၣ်သိၣ်ကျါ တၢ်သူကျါဘီၣ်သိၣ်အ့ၣ် တၢ်သူဖုတၢ်ဘီၣ်သိၣ်မၤသံ တၢ်သူမၤသံဒၣ်ဝဲနၤန့ၣ် အဖးသးတူၢ်တၢ်တဲအီၤဒီးတၢ်တဲအီၤတံၤဧၢ နယဟဲအိၣ်လၢနဒူတဝီဒီး ယတမၤအၢမၤသီမၤကိၢ်မၤဂီၤမၤပှၤနီတဂၤလဲၣ်. နဘၣ်သူၣ်ဟ့သးကါ နဘၣ်တဲမၤယၤတၢ်တဘၢဘၢ တူၢ်ဘၣ်ဘၣ်သ့လဲၣ်. နတူၢ်ဘၣ်မ့ၢ်တသ့ဒီးတၢ်တဲအီၤက့ၤ က့ၤက့ၤလၢနဟဲကျဲဘျီ နဟဲကျဲလၢပျဲၢ် နဟဲကျဲလၢလ့ပူၤအလၢၢ်ပူၤအသ့ၣ်ညါဘၣ်နၤ က့ၤက့ၤ ပှၤဆိၣ်အီၤပှၤထုအီၤ တဝီသးပှၢ်ဒ်သးလၢက့ၤနၤ ဆိကမိၣ်ထီၣ်လၢလၢသးပူၤ အံၤဒ်ဖိအံၤဖိယလံၤတရၢဖဲလဲၣ်နၤ တဟူတဖိးနီတစဲး ဒီးတၢ်တဲဝဲနီၤ ဒီပုၢ်ဒီဝဲၢ်ဖိသ့ၣ်လံၤသ့ၣ် တၢ်လၢပှၤကညီလၢပျၢၤရံလီၤ. တၢ်ဘၣ်ဃးလၢတၢ်ဃူတၢ်ဖိးတခါန့ၣ် ကဲဝဲဒၣ်တၢ်လီၤတူာ်လီၤကာ်ဖးဒိၣ်ညါ, ယဆၢကတီၢ်ခဲခါခဲနာ်က့န့ၣ် တၢ်ဃူတၢ်ဖိးန့ၣ် လီၤတူာ်လီၤကာ်ဖးဒိၣ်ညါနၤဧၢ. နတဲလၢကၠိလၢပျၢၤလၢညါလၢမိၢ်ပၢ်ဖံဖုကၠိလၢပျၢၤလၢညါန့ၣ် ပှၤဆီၣ်တံၢ်မၤနၢၤအီၤအါဒီးတၢ်ဃူတၢ်ဖိးစှၤန့ၣ် ကိးညါဒံး, အခဲဘျီန့ၣ် အနီၢ်ကီၢ်န့ၣ် ကြၢးလၢတၢ်ဃူတၢ်ဖိးကဘၣ်အါထီၣ်, ဘၣ်မနုၤအဃိလဲၣ် ပှၤမၤနၢၤဆီၣ်တံၢ်အီၤပှၤန့ၣ် ပတၢ်အိၣ်မူလၢ ပဟဲလီၤစၢၤလီၤသွဲၣ်လၢမ့ၢ်ကိလံယါလီၤတဆီတဆီန့ၣ် တရူးအမ့ၢ်ယိၤအမ့ၢ်ပယီၤသ့ၣ်ညါဘၣ် မၤနၢၤမၤဃၣ်အီၤမိၢ်ပၢ်ဖံဖုလၢပျၢၤန့ၣ်, ခဲန့ၣ်ကြၢးလၢပကဘၣ်ဃူအိၣ်ဖိးက့ၤအါ ဘၣ်ဆၣ်သနာ်က့ ပှၤဆၢကတီၢ်ခဲဘျီတယၤတဘၣ်လၢၤဘၣ်နၤဧၢ. နပှၤသးပှၢ်တဲထိၣ်လီၤက့ၤအဒံၣ် ပှၤကညီအီၣ်လီၤက့ၤအဖိ, ပတဲတူၢ်ဂီၤထီၣ်လၢမုၢ်ဆါခီ ထီၣ်ပှၤဟံၣ်ကီၢ်ဟံၣ်ကီၢ်ဃီဒီး ခုၣ်ထံဘိန့ၣ်အသး ဒီးထံကီၢ်ကျိလီၤ. ပှၤတဲဒၣ်ပှၤမံလၢပျၢၤရူၢ်အီၣ်ထံ, ပှၤမံလၢပျၢၤရူၢ်အီၣ်ကီၢ်ဒီး န့ၢ်ထံအီၣ်ထံဒီတဝီ, န့ၢ်ကီၢ်အီၣ်ကီၢ်ဒီတဝီန့ၣ်, ဖိသၣ်ခဲကနံၣ်အံၤဘျီ အီၣ်ဘၣ်တမီၢ်အုၣ်ခံမီၢ်, ဝဲပဖိသၣ်ပဒိၣ်ဒီးခဲကျါ ပအီၣ်တၢ်ဘျဲအီၣ်တၢ်ပကစၢ်တဂၤ, အဃိန့ၣ် ဘၣ်ဆၣ်သနာ်က့ဒီး မၤတဘၣ်ဘၣ်တၢ်တရၢန့ၣ်, တဘျီန့ၣ် မ့ၢ်လၢဖးသီတူၢ်န့ၣ် ပှၤကနၣ်တသ့တဘၣ်ဘၣ်တၢ်ဒီးပှၤဆိၣ်အီၤပှၤထုအီၤန့ၣ်, ပှၤဆိၣ်အီၤထုအီၤဒီးဆိဒံးကျီၤ တဘျီန့ၣ်အဝဲဟဲက့ၤလၢဟံၣ်အဃိဒီး လဲၤကွၢ်ဝဲအတၢ်အထုန့ၣ် တၢ်တဲဝဲတၢ်နွံသီတီၢ်ပူၤဆဲးတဲာ်န့ၣ် အီၣ်ဘၣ်မးတၢ်ကိးဂီၤဒဲး တဘျီန့ၣ်တၢ်တဲဝဲလၢ ကဒီးအသီတဂီၤန့ၣ် လဲၤကွၢ်ဝဲတဘျီန့ၣ် နဘျဲ ယထုတဆိအံၤတအီၣ်ဘၣ်လၢၤ, ကွၢ်တဆိဒီးတအီၣ်ဘၣ်, ကွၢ်ခံဆိဒီးတၢ်တဝံၤဆှါ ကွၢ်ကွၢ်အါ တနံၤဝံၤတနံၤ တသီဝံၤတသီ, ပကွၢ်ဝဲထီၣ်ဘးကဒီးဖဲန့ၣ်နွံသီန့ၣ်, တၢ်နွံသီန့ၣ်တအီၣ်ဘၣ်တၢ်နီတမံၤဘၣ်. နကစၢ်ဆိကမိၣ်ဒီးလါသးပူၤဖဲလဲၣ် တၢ်မ့ၢ်တၢ်ထံတၢ်ဒီးယၤမနုၤလဲၣ်နၤ, မ့ၢ်လိၣ်လၢပှၤဆိၣ်ယၤထုယၤတၢ် ပှၤဆၢသံဆၢပှၢ်ယၤဘျီဒီး နမ့ၢ်ကဲထီၣ်က့ၤသးကၢ်ယွၤ, ဆၢအီၤထုတအီၣ်ဘၣ်လၢၤ, ဒီးမၤဘၣ်ဘၣ် ဒီးအိၣ်ဒီးကအီၣ်ဘၣ် မ့ၢ်အီၣ်ဘၣ်ဒီးဝံၤ မ့ၢ်တအီၣ်ဘၣ်ဒီးဝံၤလီၤ. အဝဲန့ၣ်လၢသူၣ်ပူၤသးပူၤန့ၣ် တသူၣ်ဒိၣ်သးဖျိးတၢ်ဘၣ်. အိၣ် ဒ်သိးဒီးအကစၢ်ကျိာ်န့ၣ် တဘျီန့ၣ်ဒီးအိၣ်ကဒီးတဂီၤနီၤ, ဒီးတဂီၤန့ၣ် ဖးပျဲၢ်ဂၢၢ်ဒီးန့ၣ် ပှၢ်ဂီၤမး အဝဲလဲၤကွၢ်ဒီးထုန့ၣ် လဲၤကွၢ် ကွၢ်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  တဆိတဘၣ် ကွၢ်ခံဆိတဘၣ် တပျ့ၤတပျ့ၤတပျ့ၤလၢထးတဆိန့ၣ်, တပျ့ၤဝဲလၢထးတဆိန့ၣ် အတၢ်ဘၣ်ကၠီဝးဃးဖးသူတဘ့ၣ်န့ၣ်, အတၢ်ဘၣ်လၢကၠီဝးဃးတဘ့ၣ်န့ၣ် အဟါ တၢ်တနံၤညါဒီးထုဖဲလဲၣ် နတၢ်ဆဲးအီၤထုအံၤတန့ၢ်တၢ်နီတမံၤ န့ၢ်ကၠီဝးဃးတဘ့ၣ်ဒီး ယကဘၣ်က့ၤအီၣ်လီၤ. အဝဲတက့ၤလၢဒၢးလၢၤဘၣ် က့ၤဝဲလၢဒဲန့ၣ်, လဲၤက့ၤက့ၤလီၤဝဲတုၤလၢခုးဒဲဝံၤန့ၣ် တၢ်ဟဲက့ၤမၤကဲထီၣ်ဝဲမ့ၣ်အူဃဲဃဲနၤ ဒ်သိးလၢအခုးဒုးပာ်ဒီးဘုဘ့ၣ်ဟုသးကၢနၤလီၤ. တဘျီန့ၣ် ဖးပျဲၢ်န့ၣ် တၢ်မၤကဲထီၣ်ဝဲမ့ၣ်အူဝံၤန့ၣ် တၢ်ပဒိထီၣ်ဝဲမ့ၤဖိထံဖိတုၤလၢဃၣ်လီၤမ့ၤတဘျီန့ၣ်န့ၣ် နပှၢ်ဖးသီတူၢ်န့ၣ် တၢ်ပထးအုးထီၣ်ဝဲဒၣ်ကၠီဝးဃးတဘ့ၣ်လၢလဲၤဒိးဝဲန့ၣ်လၢထုနီၣ်လၢအကတၢၢ်တဆိန့ၣ်, တၢ်ပချီထီၣ်ဝဲထံချီဝံၤန့ၣ် လူဝဲဒီးထံချီခိၣ်န့ၣ် ပထဲဝဲဆူၣ်ဃဲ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  ထဲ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 ဝဲဆူၣ်လ့တၢ်ဝါဟါကလးန့ၣ် ဖးပျဲၢ်ဃိဝဲလံ ဃိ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  နမူဆ့ ကၠီဝးဃးတဘ့ၣ်န့ၣ် တဲတသ့ဘၣ် တၢ်သိဂ့ၤမး အတၢ်ဘီၣ်ဘီၣ်သိသိဂ့ၤမး, တုၤလၢဃိဝဲအါ ကနၣ်ဝဲတဘျီညါဒုး နမူထံဆးလံ, လဲၤလီၤဝဲလၢအထံတၢၢ်လီၢ်ခံန့ၣ် တၢ်ပကူလီၤကါလီၤဝဲ ဒိးလီၤဝဲဃဲ ဃဲဃဲနၤ, တၢ်ပကူလီၤကါလီၤဝဲဝံၤဒီး ဖါပျဲၢ်စံၣ်ကွၢ်လၢကၠီဝါဃါတဖျၢၣ်ဖဲလဲၣ်နၤ အကနံၤနၤ, အတၢ် ကၠီဝါဃါတဘ့ၣ်မ့ၢ်အအီၣ်မတၤဒုခါလဲၣ် အတၢ်မၤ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  တဘျီန့ၣ် တၢ်ဝဲဒိးလီၤဝဲဝံၤန့ၣ် တၢ်ပကိးဝဲအကနံၤတဖျၢၣ်န့ၣ် ကိးကိးကိးကွၢ်ဝဲသံသူၣ်က့ၤတၢ်ပၢၢ်ဒီးမးလၢလၢၢ်ဖးဂီၤတဖျၢၣ်, တၢ်လၢၢ်တဖျၢၣ်န့ၣ် ဂီၤကပီၤကျါန့ၣ် နဖဲလဲၣ်, တၢ်လၢၢ်တဖျၢၣ်အခီပညီလၢမ့ၢ်လဲၣ်နၤ လၢၢ်လၢၢ်အိၣ်မးလၢ ကၠီဝါဃါကနံၤပူၤကဲအံၤ, ဘၣ်ထံၣ်ဘၣ်နီတဘျီလဲၣ်, ဘၣ်ဒီးတၢ်အဲၣ်ဒုးတၢ်ဂ့ၤတၢ်ဝါသ့, ဖါပျဲၢ်ဖီညၣ်သံဝဲထဲကူဖဲန့ၣ်တက့ၢ်, ဘိၣ်ထီၣ်ဝဲလၢၢ်ဂီၤတဖျၢၣ်န့ၣ် ဃဲဃဲတၢ်ပကဲဝဲလၢတံၢ်တံၢ်တီတီဝံၤန့ၣ်, ဒ်သိးလၢအတၢ်သုတလီၤမၢ်တဂ့ၤအဂီၢ်န့ၣ်, ဖါပျဲၢ်ကဲထီၣ်ဝဲလၢဃံဃံန့ၣ် ပလံၣ်ထီၣ်ဝဲလၢကိာ်ဘိလိၤဃဲ ဝံၤတဘျီန့ၣ်, ဖီအီၣ်ဝဲကၠီဝါဃါတဘ့ၣ်နၤ အီၣ်ဝဲလၢၢ်သဝး ကၠီဝါဃါတဘ့ၣ်န့ၣ် ဘဲရၤမး တၢ်တဲဝဲ အီၣ်ဝဲဝံၤသိတၢ်ဆူၣ်ကွံလ့ၣ်ခီဝံၤန့ၣ်, နမံဖဲန့ၣ်တသီ, မုၢ်ဆ့ၣ်ထီၣ်ဟဲက့ၤနၤ, ဟဲက့ၤန့ၣ်တၢ်တဲဝဲဒၣ်တၢ်လၢမုၢ်နီၢ်မုၢ်ဂီၤန့ၣ်, အခုၣ်ဒီးလၢဒၢးန့ၣ် ဟဲက့ၤန့ၣ်တၢ်တဲဝဲ, မ့ၢ်ထီထီလီၤလီၤလဲၤမ့ၢ်ဂ့ၤ ဟဲက့ၤမ့ၢ်ဂ့ၤန့ၣ်, အတၢ်ကတ့ၢ်တၢ်လၢအနၣ်ရံၣ် လၢ 1 နၣ်ရံၣ် 2 နၣ်ရံၣ်ကျဲညါ ဒီးတၢ်တနံၤန့ၣ် တၢ်လၢဂီၤနီၢ်ကုၢ်နၤဝဲဒ့ဝဲတၢ်ဒီးသူဒီးလၢ်ဝံၤန့ၣ်, နခါထီၣ်ခီၣ်ဖဲန့ၣ်န့ၣ်, ဘံၣ်လီၤမဲာ်ဖဲန့ၣ်သၢခါဒီးလွံၢ်ခါန့ၣ်, အဝဲန့ၣ်ပဖးမးဆၢဖုနၤ, ဖါပျဲၢ်တယာ်လီၤက့ၤသးတဘၣ်နၤ ကွၢ်ထီၣ်လၢမူခိၣ်ဒီး, မုၢ်ပီဝါခဲအံၤဒီးဖဲလဲၣ်နၤ, ဟဲက့ၤဝဲတုၤလၢအဟံၣ်လ့ပူၤန့ၣ်, တဘျီန့ၣ်ဖါပျဲၢ်သးကနီၤယဲနၤ ပှ့ၤသံထီမံၤမတၤဒုအမံၤလဲၣ် နတၢ်မၤကဲအံၤ အစံးဘၣ်ပံယၤနၤ, မတၤဒုမံၤလဲၣ်, အဆိကမိၣ်တၢ်ဃဲဃဲအံၤ, အဆိကမိၣ်တဘၣ်ဘၣ်, မ့ၢ်တဘျီန့ၣ်, နဝဲက့ၤထီၣ်ဝဲလၢဒၢးပူၤန့ၣ်, ပှၤတဘျီန့ၣ် အကစၢ်န့ၣ်မၤတၢ်ချ့ရၤမးတၢ်တဲဝဲ, ခါခီၣ်ဒီးချ့လဲၤဒၢးထံဒၢးနိလဲၤပျဲၢ်ဖျီၣ်န့ၣ် တထွဲထီၣ်ခီၣ်ဘၣ် ထွဲထီၣ်ထံန့ၣ်လဲၤမးသူ, သူလီၤ ပှၤတဘျီန့ၣ်အါ, ဖါသီတူၢ်ကနၣ်ဝဲတၢ်လိၣ်ညါဘၣ်နၤ, တဘျီန့ၣ်လဲၤအိၣ်ကိးတဝီသးပှၢ်န့ၣ်, အါ တၢ်တဲအီၤထံတဝီသးပှၢ်ဧၢ, တၢ်တကတီၢ်အံၤတၢ်မၤသးဒီးယၤအံၤ, ကၢ်ရၤမးကဲ, လၢဒူလၢတဝီအံၤ မ့ၢ်တဝီခိၣ်တဝီဃါအံၤ ဘၣ်ဃးလၢပာ်ဒိၣ်အတၢ်ကၤတၢ်သ့န့ၣ် မ့ၢ်တအိၣ်နီတဂၤယၤ ပာ်တဲအိၣ်မီၢ်တဂၤမုၢ်, နဝံမီၢ် ဝံမီၢ် ဝံမီၢ်န့ၣ်အိၣ်လၢ ကစၢၢ်ဖါသူ, နကဘၣ်လဲၤထီၣ်လၢ မုၢ်ထီၣ်တကပၤအံၤန့ၣ်, လဲၤထီၣ်နကတိၤကစၢၢ်တဖျၢၣ်န့ၣ်, အဃိဒီးန့ၣ်ဝံမီၢ်ဖဲန့ၣ်လီၤ ဝံဖးဒိၣ်န့ၣ်, တၢ်တဲပှၤကညီလၢပျၢၤလၢညါန့ၣ် ပှၤဝံအိၣ်မီၢ်အိၣ်မီၢ် တဘျီန့ၣ် ဖါသီတူၢ်န့ၣ် တၢ်ကၠီၣ်ထီၣ်ဝဲ တၢ်အနါတဘ့ၣ်ချံတဆိန့ၣ် အဝဲလဲၤ, လဲၤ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  မ့ၢ်တဲလၢဖုၣ်န့ၣ် ထီၣ်ဝဲတုၤလၢ ကစၢၢ်ဖါသူခိၣ်ဒီးန့ၣ် တိတပှၤတဲဝံမီၢ်န့ၣ်, နဝံမီၢ်န့ၣ်, အသီၣ်ဒီးတၢ်ကူတၢ်ကၤ, တမ့ၢ်ဒ်သိးဒီး တၢ်ကံသူကံညၣ်ဘၣ် တၢ်တဲဝဲမၤဝဲလၢ ခ့မုၢ်ဘ့ၣ် ခ့ဘှ့ဘ့ၣ် ဘီၣ်သိၣ်ဘ့ၣ် ပှၤကိးလၢဖုယ့သ့ၣ်ညါန့ၣ်မး, လၢပျၢၤန့ၣ် ပှၤကိးလၢဝံမီၢ် ဝံမီၢ် ဟးအိၣ်လၢခူပူၤပှၢ်ပူၤလီၤ. တဘျီန့ၣ်န့ၣ် အဝဲလဲၤဝဲတုၤန့ၣ် တၢ်တဲဒီးဖဲလဲၣ် အံၤလံၤဖိ, နဲလၢဖုအိၣ်န့ၣ်ဟဲမၤမလဲၣ်, အါ ဖါသီတူၢ်တၢ်တဲအီၤအံၤလံၤဖိဧၢ, ပှၤတၢ်တကတီၢ်ညါတၢ်လီၤတိၢ်လီၤဆီရၤမး, တဲပျးဝဲန့ၣ် တဆီ တဆီ တဆီ, ပှၤ ဘၣ်ဃးလၢဝံမီၢ်န့ၣ်နံၤဒီး အံၤလံၤဖိ, အံၤလံၤဖိ, နၤအံၤနကဲပှၤကညီလၢပှၤသူၣ်တီသးလိၤ, ပှၤဆိၣ်နၤနကွၢ်တဘျီ, ပှၤတဲနၤနကွၢ်တဘျီ, နတပာ်ဒ့ၣ်ပာ်ကမၣ်ပှၤညီဘၣ်, နၤအံၤနကဲပှၤကညီလၢပှၤဂ့ၤပှၤဝါဒီး, တၢ်လၢပှၤဂ့ၤပှၤဝါအမျိုးန့ၣ်, တၢ်ဂ့ၤတၢ်ဝါတၢ်သူတၢ်ပိၤလူၤလီၤ, တၢ်တဲအီၤအံၤလံၤဖိ, အဒီး တၢ်မၤသးဒ်န့ၣ် နကထံၣ်န့ၢ်တၢ်တမံၤတၢ်ဒီး ဝဲဒီးတၢ်တဲအီၤအါဖု ယဘၣ်ထံၣ်န့ၢ်တၢ်နီတမံၤလဲၣ်, အါ နကထံၣ်န့ၢ်တၢ်တမံၤ, နတဲဝဲယၤခီယၤခီ, နီၢ်လီၤဘၣ်လၢအကိာ်ဘိလၢတၢ်ဒီးလၢဂီၤဖျၢၣ်န့ၣ်, အတၢ်တဲအီၤဖု, ယထံၣ်န့ၢ်လၢဖျၢၣ်လၢ ကၠီဝါဃါကနံၤမူန့ၣ်, ဝံမီၢ်န့ၣ်နီၤ, အါ တၢ်တဲအီၤဖုလံ တၢ်လၢနလၢဂီၤဖျၢၣ်န့ၣ် ကၠီဝါဃါတဘ့ၣ်န့ၣ် ကဲဝဲတၢ်ဟ့ၣ်နၤဧါ, အန့ၣ် ယီၤကွၢ်အီၤနသးမ့ၢ်သ့တၢ်တဲအီၤဖုလံ, နဘၣ်ဒီးတၢ်လၢတၢ်ဂ့ၤထီၣ်နၤဒုး, တၢ်အၢပိာ်ထွဲထီၣ်အခံလီၤ. ဘၣ်ဒီးတၢ်တဲအီၤယလံၤဖိ, နၤအံၤဆူညါအံၤ နကဘၣ်တူၢ်တၢ်နးတၢ်ဖှီၣ်, အဲၣ်ဒိး နတူၢ်တၢ်နးတၢ်ဖှီၣ်ဒီးတူၢ်အီၤမ့ၢ်န့ၢ်, နတူၢ်အီၤမ့ၢ်န့ၢ်န့ၣ်ဂ့ၤလီၤ. နတူၢ်အီၤမ့ၢ်တန့ၢ်ဘၣ်ဃီဒီး ကလၢၤန့ၢ်နၤလၢတၢ်ဂ့ၤတၢ်ဝါ, နကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဆူညါန့ၣ် တူၢ်အီၤမ့ၢ်န့ၢ်အီၤ တဘျီလီၤဒ်န့ၣ်, ဝံမီၢ်တဲအီၤကန့ၣ်ဝံၤန့ၣ် တမ့ၢ်တၢ်လၢအလီၤတိၢ်လီၤဆီတၢ်စူၢ်နာ်က့ဘၣ်, ကဲဝဲဒၣ်တၢ်လၢအကဟဲကဲထီၣ်သးအဃိန့ၣ်ဒီး အကစၢ်တတူၢ်လိာ်ဝဲန့ၣ် ဝဲဟဲက့ၤ, ဟဲက့ၤတုၤန့ၣ်အိၣ်ဃဲ ဒီးတၢ်တဲဝဲပှၤဖးပျဲၢ်န့ၣ် အိၣ်ဝဲအိၣ်အိၣ်တုၤလၢမၤဘုမၤဟုဝံၤန့ၣ်, ပှၤတချုးဒံးလၢမၤဘုမၤဟုဝံၤဘၣ်န့ၣ် တဲတသ့လၢၤဘၣ် ဘၣ်ကွၢ်ဆၢၣ်မဲာ်တၢ်မျိုးမျိုးလီၤ. ပှၤတဲအီၤ ပှၤဆိၣ်သံဆိၣ်ဟါမၢ်အီၤ ပှၤကညီလၢတၢ်ဆိကမိၣ်တတုၤလီၤထီၣ်ဘးဘၣ်တရၢန့ၣ် တဲတသ့လၢၤဘၣ်. နပာ်ဟံၣ်တဖျၢၣ်ခံဖျၢၣ် ပှၤဃီတဖျၢၣ်ခံဖျၢၣ်န့ၣ် ပာ်ဆိၣ်ဘၣ်ထုဘၣ် ပာ်ဒုးဘၣ်ကၢ်ဘၣ် တၢ်တဲအီၤတၢ်လၢပှၤဖိၣ်ဃဲဆၢခိၣ်ကၠါမျိုးန့ၣ် ဘၣ်အိၣ်ဒီးပှၤလၢဒူပူၤသဝီပူၤဘၣ်. အိၣ်ဒီးပှၤလၢဒူပူၤသဝီပူၤန့ၣ် တၢ်ပှၤမၤတသ့အီၤတသ့လၢအဃိဘၣ် ပာ်စူၤန့ၢ်ကၢ်န့ၢ်ဘၣ်လၢအီၤ ပှၤမီဃ့ၢ်မီလဲၤအီၤဒီးတၢ်ဘၣ်ဆၣ်သနာ်က့န့ၣ် တၢ်ဂ့ၤလၢသဝီသးပှၢ် သဝီသးပှၢ်ဃီဒီးဒ်သ့ၣ်ဖိသ့ၣ်လံၤသု ဒီးဖိဒိၣ်အံၤဒီး ခီမ့ၢ်လၢဟဲအိၣ်လၢပဟံၣ်ပူၤဃီဒီး တမၤဒဲတိၢ်ဒဲးဘး မၤမူမၤ မၤတလၢကၠီပှၢ်မၤတၢ်နီတမံၤဒီး သုဘၣ်သူၣ်က့ၣ်သးကါမၤတဘၢဘၢအံၤ ဒီးသဝီသးပှၢ်န့ၣ် အါလၢထံလၢတၢ်မုာ်ယံၤလီၤ. တဘျီန့ၣ် အဝဲတုၤလၢမၤဘုဝံၤန့ၣ် မၤဘုဝံၤန့ၣ် တဲတသ့လၢၤဘၣ် အဘုန့ၣ်န့ၢ်အါကတၢၢ်လီၤ သဝီတဖျၢၣ်ပူၤန့ၣ် အဘုန့ၣ် အတၢ်အိၣ်မးဘုဖီဖဲန့ၣ် ခဲလၢာ်ခဲဆ့န့ၣ် ခံဖီ ပှၤဝဲန့ၣ်ဒၢးတဖျၢၣ် ပှၤဘုဖီတဖီလီၤ ပှၤအိၣ်ဟံၣ်ဖိဃီဖိတဘျုးဂၤ အဝဲန့ၣ်အကစၢ်န့ၣ် ဒၢးတဖျၢၣ်ကစၢ်တဂၤနီၢ်တဂၤပှံာ်တဘိန့ၣ် အဘုဖီန့ၣ်ခံဖျၢၣ် အကစၢ်အီၤဒုးအိၣ်တဂၤလီၤ. ပှၤ တဘျီန့ၣ် ပှၤကွၢ်တဘၣ်မဲာ်လၢၤ ပှၤကွၢ်တဘၣ်မဲာ်လၢၤဘၣ်န့ၣ်ဒီး အါကဒီးလၢပှၤကူၣ်သံကဒီးလီၤဒုးဝံၤ နဝဲန့ၣ် လဲၤဃုအီၣ်ဃးအီၣ်တၢ်န့ၣ် တဲတသ့လၢၤဘၣ် နပၢ်ပာ်ကူၣ်အၢကူၣ်သီလံ ပာ်ကူၣ်သံကူၣ်ဖှီၣ် မ့ၢ်ပှၤတီၢ်ဧါ မ့ၢ်ပှၤမွၤဧါ ပှၤမၤကလဲၣ်ကလီၤသ့ၣ်ညါဘၣ် ပှၤတဲညီနံၤယၤဒီးအကဆူးဒီးကတ့က့ၤဘၣ် တဲလီၤလၢပာ်ကူၣ်သံကူၣ်ဖှီၣ်လီၤ. ပာ်ကူၣ်သံကူၣ်ဖှီၣ် ပှၤမၤဆူးမၤဆါနဝဲတမၤဆၢဘၣ် နတူၢ်န့ၣ် ဒီးတၢ်တဲဝဲပှၤမၤအီၤဘၣ်ဆၣ်သနာ်က့န့ၣ် တသ့ၣ်ညါဝဲလၢအတၢ်ဆူးတၢ်ဆါယံၤဘၣ်. ဘၣ်တၢ်န့ၣ်ကဂ့ၤန့ၢ်တၢ်လၢလၢၢ်ဂီၤတဖျၢၣ်န့ၣ် အသ့ၣ်ညါဘၣ်. လၢၢ်ဂီၤလၢ အိၣ်ဝဲလၢကၠီၤဝါဃးကနံပူၤန့ၣ် တဘျီန့ၣ်တၢ်တဲဝဲတုၤမးလၢအကစၢ်န့ၣ် ကွၢ်လိာ်သးယဲဒၣ်ညါပှၢ်လံ ဘၣ်ဒီးယကဘၣ် အဝဲဒၣ် ဃုချံဃုသၣ် အဝဲဃုသူၣ်ခုၣ်ခိၣ်နွဲၣ်ခိၣ်လီၤ. အဝဲ ဃုသူၣ်ချံဝီစၢၤလီၤ. တဘျီန့ၣ်အဝဲလဲၤလၢသဝီသးပှၢ်ဒၣ်န့ၣ် တၢ်တဲအီၤဖါတံၢ်သဝီသးပှၢ်ဧၢ, အံၤဒီးယဟဲအိၣ်ဒီးနၤဒီး လၢနဒူသဝီန့ၣ်ဖးယံာ်လံ, ယကွၢ်လိာ်သးယဲဒၣ်အံၤဒီး ယပှၢ်တၢ်လံတဘျီညါဒ်ဒီး ကြၢးမးလၢယကသူၣ်ဘၣ်သူၣ်ချံဝီစၢၤလီၤ. ဒီးနဆိကမိၣ်ဒ်လဲၣ်, မ့ၢ်နကွၢ်လၢဒူပူၤသဝီပူၤ မ့ၢ်ပာ်လၢဘၣ်သူၣ်ဘၣ်သးယၤအိၣ်ကၢ်, ဒီးတၢ်တဲဝဲသဝီသးပှၢ်န့ၣ် အိၣ်ကဒီးဒီးအဖိမုၣ်တဂၤက့နၤ အသဝီသးပှၢ်န့ၣ် အဖိတဲတၢ်န့ၣ် အဖိမုၣ်နၢ်ဟူကဒီးဝဲ, တဲသကိးဒီး ဖါသီတူၢ်န့ၣ်, အဖိမုၣ်နၢ်ဟူကဒီးဝဲန့ၣ် ဝံၤဃဲန့ၣ်ဒီး အဖိမုၣ်ဒီးအိၣ်ကွၢ်ဘျး အိၣ်ဝဲတသ့, အဖိမုၣ်န့ၣ် တၢ်ဘီၣ်ပဲလဲၤလီၤ တၢ်တဲဝဲပှၤကညီလိာ်ဘီဘိမုၣ်ကနီၤတုၤလီၤ ကဘၣ်ဖဲန့ၣ်ပှၤ 16 နံၣ်ဖဲန့ၣ် နဘီၣ်ပဲလဲၤလီၤ တၢ်တဲဝဲမုၣ်ကနီၤလိာ်ဘီဘိထီၣ်သီလီၤအဲၣ်ဃံလၤဂ့ၤမး တဘျီန့ၣ်တၢ်တဲဝဲဒၣ်အပၢ်န့ၣ်, တၢ်တဲအီၤပၢ်ဧၢ, ဘၣ်ဃးလၢကၠီဖါသီတူၢ်ဝဲဒီး မ့ၢ်ဘၣ်သးသူၣ်ချံဝီစၢၤဒီး ယဲယဘၣ်သးကဲမးလၢအဟံၣ်အဃီဒီး အမိၢ်အပၢ်တၢ်တဲအီၤဒီးဖိမုၣ်, ဒီးလၢခံလၢပျၢၤနတကၠီဒီးခိၣ်ကၠီဒီးမဲာ်လၢပိာ်တ့ၢ်ပိာ်ခွါနီတဘျီ, နကၠီဒီးမၤတမဲာ်လၢတဘျီညါဘၣ်ဒီးနကထံၣ်တၢ်ဂ့ၤတၢ်ဝါအီၤလၢနဝဲၢ်ဖါကၠီတူၢ်အပူၤယၤသၢ, ဖါကၠီတူၢ်ဝဲလဲၣ် ဖါသီတူၢ်ဝဲ တၢ်တဲအီၤပှၤအံၤပှၤဂ့ၤပှၤဝါလီၤ, ဟးလၢဟံၣ်လ့ပူၤဃီလ့ပူၤအံၤ ပှၤဆိၣ်သံဆိၣ်အမး ပှၤအဂၤပှဲၤန့ၣ်တၢ်နံၣ်ထီၣ်ဘးလၢအံၤန့ၣ်, အတသူၣ်က့ၣ်သးကါပှၤညီနီတဘျီ တၢ်တဲအီၤပၢ်ဧၢ ပှၤအံၤဒုးပှၤဂ့ၤလီၤ. တဘျီလီၤန့ၣ်, ဒီးသဝီသးပှၢ်န့ၣ် တဲဝဲဖါသီတူၢ်န့ၣ် တၢ်တဲအီၤပှၤဖိဒိၣ်ဖါသီတူၢ် ထီၣ်ဘးမးလၢ ယဖိမုၣ်ဂၤ သူၣ်လိာ်သးမဲထီၣ်မးလၢနၤ, နမ့ၢ်ဘၣ်သးသူၣ်ချံဝီစၢၤမ့ၢ် နကုၢ်ညီလၢအမ့ၢ် နတဲယၤ တၢ်တဲအီၤသ့ၣ်ညါနၤ ကွၢ်လၢသုသၢ, တဘျီန့ၣ် ဖါသီတူၢ်န့ၣ် တၢ်တဲဝဲပာ်ကံၢ်န့ၢ်အစုန့ၣ်, ပာ်အီၣ်န့ၢ်အမူဒီးသဝီသးပှၢ်အဖိမုၣ်န့ၣ်, ဖါသီတူၢ်ဒုး 20 ဘျဲၣ်လံ, လၢန့ၣ်ဂၤ 16 နံၣ် ဘၣ်ဆၣ်သနာ်က့ နီၢ်ဒီပုၢ်ဒီဝဲၢ်သ့ၣ် တၢ်တဲဝဲလၢပျၢၤလၢညါန့ၣ်, ပှၤအိၣ် 12 နံၣ် 13 နံၣ် 14 နံၣ် 15 နံၣ် 16 နံၣ် အသ့ၣ်ညါဘၣ် ပိာ်ခွါန့ၣ် ပာ်ဖျါသးသ့လီၤ. မ့ၢ်ဆၢကတီၢ်ခဲအံၤ နမၤညါန့ၣ်န့ၣ်ဘၣ်, ဘၣ်မ့ၢ် 17 နံၣ် 18 နံၣ်စုဖီခိၣ်နီၤ, မၤ 18 နံၣ်ပှဲၤဘၣ် နဘၣ်လဲၤအိၣ်ထီၣ်ပူၤဖးန့ၣ် နမိၢ်ပၢ်ဘၣ်ဖှီၣ်လၢနဃိဝဲန့ၣ်, တဘျီန့ၣ် ဖါသီတူၢ်န့ၣ် ပအိၣ်ဝဲဒၣ်မါန့ၣ်, အိၣ်ဝဲဒၣ်မါန့ၣ် မ့ၢ်တဲလၢအဖုၣ်န့ၣ်, တနံၤဘၣ်တနံၤ, တသီဘၣ်တသီ, တနွံဘၣ်တနွံ, တလါဘၣ်တလါ, တနံၤဘၣ်တနံၤ, တနံၤဘၣ်တနံၤ, ထီၣ်ဘးဖဲန့ၣ် စှၤနံၣ်စှၤလါဒီး အဖိန့ၣ်အတၢ်အိၣ်ညါမး ပိာ်ခွါဖိတဂၤ, အဖိန့ၣ်အတၢ်အိၣ်ပိာ်ခွါဖိတဂၤန့ၣ်, ဖါသီတူၢ်ဃီန့ၣ် တၢ်တနံၤန့ၣ် ဘၣ်ကဒီးလၢပှၤကဖဲးအီၣ်ခုးလၢအသီ နပှၤကဖဲးအီၣ်ခုးလၢအသီန့ၣ်ဒီး, အဝဲဃီဒီးတၢ်နံၣ်ပှဲၤန့ၣ်ဒၣ်, တၢ်ဖဲးဝဲအဒူလီၢ်ပူၤန့ၣ် အတၢ်အိၣ်တဘျီတဘျီန့ၣ် ဖါပျဲၢ်ဆိကမိၣ်ဒၣ်, ယကဘၣ်က့ၤဖဲးကဒါက့ၤလၢ တၢတၢတဘျီယဖဲး, အဝဲဒူလီၢ်ပူၤတီၤန့ၣ်မ့ၢ်, အဝဲယကဘၣ်က့ၤဖဲးအီၤဖဲန့ၣ်လီၤ. အဃိန့ၣ်ဒီး, တၢ်ဟးဃုလၢအဂုၤအဂၤဒီး ပှၤကူပှၤကညီဒီးဖဲးအီၤဝဲဒီးအိၣ်က့, အဃိန့ၣ်ဒီးကဘၣ်မၤတတီၤလီၤ. တဘျီန့ၣ်ဖါသီတူာ်န့ၣ် ဟဲက့ၤဖဲးအီၤဝဲအခုအသံးဖဲန့ၣ်, ဟဲက့ၤဖဲးန့ၣ်, တၢ်မ့ၢ်တဲလၢအဖုၣ်န့ၣ် တုၤမးလၢအဘုဘၣ်ဒီး, တုၤလၢအဘုဘၣ်န့ၣ်ဒီး ကွဲထီၣ်ဝဲအဖိအမါဒီး အဝဲလဲၤအိၣ်ဝဲလၢခုၣ်န့ၣ်, အဝဲလဲၤအိၣ်ဝဲလၢခုၣ်န့ၣ် တဲတသ့လၢၤဘၣ်. အိၣ်ဝဲန့ၣ်အတၢ်ဘၣ်လၢမုၢ်ဟါလီၤန့ၣ်, တၢ်ဘၣ်လၢမုၢ်ဟါလီၤန့ၣ် နကနၣ်အတၢ်ပာ်အၢၣ်ဒီးမးလၢ ပှၤပိာ်ခွါတဂၤန့ၣ်, ပှၤပိာ်ခွါတဂၤန့ၣ် တဲတသ့လၢၤဘၣ်. အတၢ်န့ၣ် ကအိၣ်ဝဲဖဲန့ၣ် 20 ဘျဲၣ်ဘျဲၣ် ထီၣ်ဘးဖဲန့ၣ် 30 ယၤန့ၣ် ကွၢ်ဝဲပုၢ်တဂၤဝဲၢ်တဂၤန့ၣ်, တဘျီန့ၣ်တၢ်ပိာ်ခွါန့ၣ် ဟဲတုၤလၢ အဒဲခီၣ်ထံးန့ၣ်ဒီး ကိးဝဲပုၢ်ဒ့, ဝဲပုၢ်ဒ့ သီတူာ် နမၤမလဲၣ်. ဖါသီတူာ်ကွၢ်လီၤအထံၣ်လၢတၢ်ပိာ်ခွါန့ၣ် တၢ်တဲအီၤ ဒီးကၠီမၤနီတမံၤဘၣ် တဲသကိးဒီးဒံၣ်ဒီးဖိဒီးဖိဒီးမါလဲၣ်, ဒီးဟဲထီၣ်ဟးယၤ တၢ်တဲအီၤကၠီ တထံၣ်ဘူးထံၣ်ဘဲနီတဘျီဒီး, တၢ်ပိာ်ခွါတၢ်တဲအီၤ ပုၢ်ဒ့, အဒုဒီးကၠီဒုဟဲအိၣ်နၤဒုပှၤတၢ်ဒုအရ့ဒိၣ်တမံၤနၤ, လၢညါတဘျီဒုန့ၣ် ဟဲဖဲးတၢ်လၢ ကၠီဟံၣ်လ့ပူၤဃီလ့ပူၤအံၤ, ကၠီတတဲပိာ်တဲအဘၣ်, ဘၣ်ဆၣ်သနာ်က့မ့ၢ်တဘျီညါဒု အကၠီပျဲန့ၢ်နလီၤဘၣ်သ့လဲၣ်. အဟါ တၢ်တဲအီၤကၠီ မ့ၢ်ကဲနၤအံၤ နတမ့ၢ်ပှၤဒူလၢၢ်ပၢၤခိၣ်မၢ်, နကဲလၢထံကစၢ်ကီၢ်ကစၢ်အဖိအလံၤမၢ်. တၢ်တဲအီၤကၠီဒု ကၠီကဲထံကစၢ်ကီၢ်ကစၢ်အဖိအလံၤဝဲသ့, ကၠီကဲတၢ်လီၢ်တၢ်ကျဲဝဲကစူၢ်ကစၢ်. အဃိန့ၣ် တၢ်လီၢ်တၢ်ကျဲဝဲန့ၣ်ထဲန့ၣ် တၢ်ဂ့ၤတၢ်ဝါလီၤ, တၢ်ဂ့ၤတၢ်ဝါအိၣ်လီၤဒု တၢ်အၢတၢ်သီနဃုညီလီၤ. ကဲ, တမံၤဂ့ၤတမံၤဂ့ၤ ကၠီတဲတဘျီညါဒု နကမၤဘၣ်လၢကၠီလံ, နကဘၣ်ဒုးတၢ်ယၤတၢ်ဒီးကၠီလီၤ. ကဲမၤကဲ, အအံၤန့ၣ် ပကနိ, ပကဘၣ်ကနိ, နကနိယၤမ့ၢ်လီၤခီန့ၣ် ယကအိၣ်ကဲကုၢ်နၤ, တၢ်လၢနသူၣ်ဘၣ်သးလီန့ၣ် ယကမၤန့ၢ်နၤ, ယကမၤထီၣ်မၤထီ ယကဒုးထီၣ်ဒုးထီနၤ, ဒီးမ့မ့ၢ်မးလၢ နကနိယၤမ့ၢ်တလီၤန့ၣ် နယကဘၣ်အီၣ်နဖိဒီးနမါလီၤ. ဖါပျဲၢ်ကနၣ်ဝဲသံသူၣ်က့ၤတၢ်တဲအီၤဒီး နကနိယၤမ့ၢ်တလီၤ နကီၢ်လၢ, နကနိယၤမ့ၢ်လီၤ နကီၢ်လၢယဖိယမါခါန့ၣ် ကယၤခီမ့ၢ်လဲၣ် တၢ်လၢအဂုၤအဂၤနီတဘဲအီၤ, အီၣ်ဘဲဝဲလဲၣ် တၢ်တဲအီၤ, ယဲဒၣ်န့ၣ် ယအီၣ်ဘဲပှၤကူပှၤကညီလီၤ. ဝဲဖါပျဲၢ်ကနၣ်န့ၣ် နဘၣ်ဆၣ်သနာ်က့တၢ်လၢဖါသီတူၢ်န့ၣ် ကဲဒၣ်ပိာ်ခွါတဂၤလၢတတဲလီၤ, ကဲဝဲပှၤကညီတဂၤလၢတဲတထံၣ်မၤတထံၣ်လီၤ. မ့ၢ်ပာ်လီၤသးလၢကဖဲးခုတလီၢ်န့ၣ် ကဖဲးလီၤ. ပှၤလဲၤမၤကျဲတသ့ဘၣ်, ပှၤလဲၤမၤကျဲဘၣ်ဘီဘီလီၤ. အဃိန့ၣ် တၢ်ပာ်အၢၣ်ထီၣ်လၢပှၤတဂၤလီၤဒုး အတၢ်ဃ့စ့ၢ်ကီးနၤ, ဝဲတၢ်ဃ့စ့ၢ်ကီးလၢ ဖါသီတူၢ်တၢ်တဲအီၤ တၢ်တဲအီၤပှၤကၠီဧၢ ပသးပှၢ်တဲဝဲအိၣ်တၢ်န့ၣ် ထံထီၣ်တဂ့ၤ, ထံထီၣ်ထံဘၢလၢၢ်ဘၢလ့နီၤ, ထံထီၣ်ထံဘၢလၢၢ်ဘၢလ့ မၤလီၤက့ၤနသးတသ့. တၢ်ပိာ်ခွါတၢ်ကွၢ်တၢ်တဲအီၤပုၢ်ဒ့ဧၢ, တဲကၠီကၠီန့ၣ်တဂ့ၤန့ၣ် နဖိသၣ်ညါကၢ်ဒံၣ်ခိၣ်ဘီ ခိၣ်ထံဘီသးနၢပှၢ်ဘူးဒံး, ကဲ, ဟဲလီၤတခီ, ကနိတခီ, ဝဲဖါသီတူၢ်ဒုးအ့ၣ်ဟ့နီၤ, ဖါပျဲၢ်ခးခလံဒီး ဘၣ်ဘၣ်လၢမုၢ်ဟါလီၤန့ၣ် တခိးလီၤလၢဒဲခီၣ်ထံးန့ၣ် ထူၣ်တဘျီန့ၣ် ပကနိန့ၣ် ကနိဒီးကနိ ကနိဒီးကနိ, ပှၤတခးလီၤသးလၢ ချံၣ်လၢပျၢ်ဘၣ် လၢဒီလၢနးဘၣ် နဖါပျဲၢ်ကနိထံၣ်န့ၣ် နကွၢ်ဒီးဂ့ၤ, ကနိ, ကနိ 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 ကနိဝဲန့ၣ် တၢ်မ့ၢ်ဘုကျါန့ၣ် တဲတသ့လၢၤဘၣ်, အဘုလ့ၤဖီလ့ၤလၢာ်ကၠီနၤတၢ်ပျ့ၤ, တပျ့ၤတပျ့ၤတပျ့ၤတပှၢ်တၢၢ်န့ၣ်အပၣ်, ဖါသီတူၢ်ကနိဝဲတလီၤနၤ, ပှၤတဂၤန့ၣ် တၢ်ပိာ်ခွါဒီးတၢ်ကဲဝဲတၢ်ခူကစၢ်ကီၢ်ကစၢ်မညီဒုး နကစၢ်ဝဲန့ၣ်သၢ ပှၤကနိညါမးဖါသီတူၢ်န့ၣ် လီၤသဝးနၤ, ပှၤကနိဖါသီတူၢ်ဝံၤန့ၣ် သူၣ်ခုသးခုကိးပသူဂဲၤကလံၤပာ်ကဝံၤန့ၣ်, တၢ်တဲနဘၣ်ဟ့ၣ်ဒီးယၤလၢနဖိ, နဟ့ၣ်ဒီးယၤလၢနဖိဘၣ်တသ့ဘၣ် နဘၣ်ဒီးယၤလၢနဖိ, အဝဲဟ့ၣ်လီၤဖါသီတူၢ်, ဖါသီတူၢ်ဟ့ၣ်လီၤလၢအဖိန့ၣ် မၤတပာ်, ဖါသီတူၢ်ဟ့ၣ်လီၤလၢအဖိန့ၣ်, ဘီညါမးဖါသီတူၢ်အဖိခွါန့ၣ် ကိးပြိ ဘီဝံၤန့ၣ် ပာ်အဲၣ်ထီၣ်ဝဲလၢအချၢခံက့ၤဒၢး, ဒီးမၤဝၤခံဂၤန့ၣ် ပှၤဟီၣ်ပှၢ်သံဝဲန့ၣ်တဲတသ့လၢၤဘၣ်, တၢ်ထီၣ်ပှၤတၢ်နံၣ်ပှဲၤအဖိပီအိၣ်တဂၤဒီး, တၢ်တၢ်ပီဒိၣ်ဒီးတကဲးဒီး, ပှၤတဂၤတၢ်ဘီကိးလၢတၢ်သံန့ၣ်, ဖါသီတူၢ်ဃီတၢ်ကနိဝဲတလီၤတၢ်ပှၤတဲဝဲနီၣ်တၢ်လၢ ပှၤကညီလၢပျၢၤလၢညါန့ၣ် ကလုၢ်တီထးခိၣ်တီလီၤ တၢ်တီတၢ်လိၤအါမးအစိၤန့ၣ်, တဲတထံၣ်ဒီးတထံၣ်လီၤ. ပှၤတဘျီန့ၣ် တၢ်ဖါသီတူၢ်မၤတနၢၤဒီး, ဃ့အီၣ်ဝဲဖါသီတူၢ်အဖိခွါဒီးဖါသီတူၢ်ဘၣ်ဟ့ၣ်လီၤဝဲန့ၣ် အဝဲဝံၣ်သံဝဲကိးပာ်အဲၣ်လီၤဝဲချၢခံက့ၤဒၢး, က့ၤတဘျီန့ၣ်, မုၢ်ဆ့ၣ်ထီၣ်မၤတဘၣ်ဖါသီတူၢ်က့ၤ, ဖါသီတူၢ်က့ၤဝဲဒၣ်မါလၢဒၢးန့ၣ် တၢ်က့ၤတဲပၠးဝဲပှၤတၢ်တဝီသးပှၢ်န့ၣ်, အမံၤပှၢ်ခံနဲန့ၣ်တၢ်, အဒၢဟီၣ်ဒၢယၢဒီး မၤတဘၣ်ဘၣ်. တဘျီန့ၣ် နအိၣ်တ့ၢ်ဒီးမါဝၤခံဂၤဒီးခုတလီၢ်ဒီးပာ်လီၤတဲာ်အကွၢ်န့ၣ် တပာ်ဝဲဘၣ်စ့နၤ, အိၣ်ကဒီးဖဲန့ၣ်ပှဲၤနံၤပှဲၤသီလၢအဝဲလဲၤကဒီးနၤတပှၢ်တၢၢ်န့ၣ်, လဲၤလဲၤလဲၤတုၤန့ၣ်, ကျီၢ်နီၤဖျါဝံၤန့ၣ် မုၢ်ဟါလီၤန့ၣ် ပၢ်ပာ်တဂၤန့ၣ် ပာ်ပာ်အၢၣ်ထီၣ်ကဒီးလံနၤ, ဖုဒဲသးတူၢ်, အိ ဖုဒဲသးတူၢ် နပၢ်အၢၣ်ဒီးလံမး ဆိကမိၣ်လၢနပျံၤတၢ်နစံး နပၢ်အၢၣ်ဒီးလံမး, ဖးသီတူၢ်တမၤယံာ်မၤနီၢ်သးဘၣ်နၤ ပှၤဂီၤဒီးကြၤကြၤအ့လီၤတခီနၤ, နမၤသံမးလၢယဖိ ဖးပျဲၢ်ဝးလီၤကးလၢတၢ်ပိာ်ခွါတဂၤန့ၣ် ကးဒီးကး ကးဒီးကး ကး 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 ပှၤတပျ့ၤ တပျ့ၤ တပျ့ၤအါ တနၢၤဘၣ်တပှၢ်တၢၢ်, တနၢၤလီၤဒ်မၤတဘၣ်နၤ, အတၢ်တၢ်အံၤဘၣ်ဒီးယၤတမၤ ပှၤမၤတဘၣ်နၤ, အမါဒီး တၢ်တၢ်ဒီးပှၤဖုပှၢ်ဧၢ, အဲၣ်ဘၣ်နၤတစိၤညါအံၤတဃာ်ညါဒီး တၢ်ဘူၣ်တၢ်တီၢ်မ့ၢ်တုၤဖဲဒီး, ဆိကမိၣ်လၢယအဲၣ်ဘံၣ်အဲၣ်ဘၢအဲၣ်လိာ်အဲၣ်ပာ်တၢ်တဂ့ၤ, တအဲၣ်နၤတုၤလၢယမဲာ်ဘံၣ်ခီညိၣ်ယသံယပှၢ်လီၤ. ဒီး တၢ်နကဲလၢဟံၣ်ခိၣ်ဃီခိၣ်ဝဲ နမ့ၢ်ဝံၤဒီးဘၣ်ဒုးလီၤလီၤ အဝဲဒီးပလဲၤ, လဲၤလီၤဝဲတုၤန့ၣ်တၢ်ပှၤတဂၤဒီးပဘၣ်အီၣ်ဃီမၤမါကိးန့ၣ် ခြီၣ်န့ၣ် ကိာ်ဘိလၢချၢဃံန့ၣ်သံ, ဝဲဖဲန့ၣ်ပြူၤ, ပာ်ထီၣ်ဝဲလၢချၢဃံက့ၤဒၢး, ဖးသီတူၢ်ကွၢ်ထွဲဝဲဝဲခံန့ၣ်, ဒီးဟီၣ်ဒီးယၢၤဧၢ, နမၤတဘၣ်ဘၣ်. တဘျီန့ၣ်တၢ်တဲဝဲဖးသီတူၢ်န့ၣ် အမၤတဘၣ်မုၢ်ဆ့ၣ်ဒီးဝဲက့ၤဒီး က့ၤဝဲတုၤလၢဟံၣ်အဃိလီၤဒုး, အမံၤပှၢ်ကိးလီၤ တၢ်တဲဒီးဖိခွါ, ဒီး နမါဂၤလဲၤဖျီၣ်, အံၤ, ဒီးတၢ်တဲအီၤဖိခွါဧၢ, တၢ်မၤမၤသးတနၤတဘၢဘၢန့ၣ် နမါန့ၣ်နလဲၤကွဲလၢခုးဖးမုၢ်နံၤညါမ့ၢ်ဝ့ၢ်ပလဲၤနီတဘျီလၢၤဝဲလဲၣ်, တၢ်လီၢ်တၢ်ကျဲကန့ၣ် မ့ၢ်ပလဲၤဘူးဝဲလဲၣ် တၢ်တဲအီၤဖိခွါ လၢမိၢ်ကၠိပာ်ဃာ်ဒံးဒီး, ပှၤဖးသီတူၢ်န့ၣ်တဲဘၣ် အပၢ်တဘျီညါဖးသီတူၢ်သးတမုာ်ဘၣ်ဒီး အမုၢ်ဆ့ၣ်ထီၣ်ပှဲၤသီလဲၣ်သ့ၣ်ညါဘၣ်ဒီး ဖးပျဲၢ်လဲၤကဒီးတပှၢ်တၢၢ်န့ၣ်, လဲၤဝဲတုၤန့ၣ်အါ တဘျီန့ၣ်တၢ်ပိာ်ခွါတဂၤန့ၣ် ပှၤလဲၤတုၤပၢ်မုၢ်ဟါလီၤနၤ အဝဲဟဲကဒီးလံပှၤတဂၤန့ၣ်, အဝဲန့ၣ်ဟဲတုၤနၤကနိဒီးဖးသီတူၢ်နၤကနိဒီး ကနိ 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 တပျ့ၤ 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 ပှၤ ဖးသီတူၢ်ကနိအီၤတလီၢ်နၤ, တဘျီန့ၣ် ဖးသီတူၢ်မၤတၢ်တဘၣ်နီတမံၤန့ၣ်, ဖးသီတူၢ်မၤတၢ်တဘၣ်နီတမံၤဒီး ပှၤကနိဝဲတလီၢ်တဘၣ်ဒီး ကွၢ်ဒီးအဘုန့ၣ် ပှၤအဘုန့ၣ်မဲထီၣ်ဂ့ၤမး, လါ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 , လါနၤတၢ်တဘၣ်လၢတၢ်ကန့ၣ်ကဘီဒီးန့ၣ် အဘုန့ၣ်ကဘီဒီးန့ၣ်, ပှၤဖးသီတူၢ်န့ၣ် တၢ်တၢ်ဧၢ ကၠီ, ဒီးတၢ်နီၢ်သံနီၢ်လၢာ်လၢယဖိယမါလၢာ် မ့ၢ်ဘၣ်သးအီၤသံဒီးအီၤသံဒီးယၤအံၤန့ၣ်, တဲပိာ်ကတၢၢ်ဒီး ကိာ်ဘိသီၣ်မးပြူၤ, ဖးသီတူၢ်လီၤဃံၤမးဖဲန့ၣ်ပြူၤ, တၢ်ပိာ်ခွါန့ၣ် အိၣ်ထီၣ်ဝဲလၢချၢဃံန့ၣ် က့ၤ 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 က့ၤဝဲတုၤလၢအလီၢ်အကျဲန့ၣ် မ့ၢ်မၤဝဲကလဲၣ် မၤဝဲကလီၤသ့ၣ်ညါဘၣ်ဒီး, ဖးသီတူၢ်န့ၣ်တၢ် မ့ၢ်အိၣ်ဝဲတၢ်န့ၣ် ဒ်သိးမးလၢအမံဘၣ်အသးမံအီၤသ့ၣ်ညါဘၣ်ဒီး ပဂၢၢ်ဒီးမၤကဒၢဒၢ ကဒၢဒၢ ကဒၢဒၢ မနုၤမ့ၢ်လဲၣ်, အဝဲဂၢၢ်ဒီးအ သံသူၣ်က့ၤကလၤကျီမံန့ၣ် အဝဲအိၣ်ဝဲလၢဒၢးဖးဒိၣ်တဖျၢၣ်အပူၤန့ၣ် တဲတသ့လၢၤဘၣ်. ဒီးသ့ၣ်ဘၣ်ဂီၤဟု ကျါန့ၣ် ပကွၢ်ဝဲအဖိဒီးအမါန့ၣ် အတၢ်ဖီအီၣ်တ့ၤအီၣ်လိာ်ကွဲဃဲဃဲန့ၣ်, ပှၤမုၢ်ပှၢ်, ဖိခွါဧၢ အဝဲပဝးဃီစံာ်ဃီတၢ်ဖီဟုအဲၣ်ဒိးဖူလဲၤဃီအမါန့ၣ် နဒါဖိန့ၣ်, လါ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 တၢ်, ပဟဲက့ၤထံၣ်လီၤက့ၤပသးလ့တပၤမုၢ်, ဖးသီတူၢ်နၤဝဲနီၣ်လီၤဘၣ်မၤသးလၢခိၣ်နၤ, တဘျီဖိန့ၣ်, တၢ်ပိာ်ခွါအိၣ်တဂၤ လၢဒၢးခီဒံးန့ၣ်, တၢ်ကလုၢ်သီၣ်နၤဧၢ, ဝ့ကစၢ်, ဝ့ကစၢ် ဖးသီတူၢ်ဒီးမတၤတဂၤကိးလီၤ. ဖးသီတူၢ်လဲၤဃီထၢၣ်ထၢၣ် လဲၤကွၢ်ဝဲအသံသူၣ်က့ၤထံၣ်လၢတၢ်ပိာ်ခွါတဂၤဃီလၢအကနိဝဲဒၣ်, ဖးပျဲၢ်တၢ်တီ, ဒီးနၤအံၤန့ၣ်ကဟဲကနိကဒီးယၤလၢ်, ဟဲကနိမ့ၢ်ဘူၣ်ဟဲကနိလံ. တၢ်ပိာ်ခွါတၢ်တဲအီၤကစၢ်ဧၢ, ယတဟဲကနိနၤဘၣ်. အနီၢ်ကီၢ်တခီန့ၣ် ယကိးက့ၤနၤလၢဟံၣ်လၢဃီလီၤ. ယကမၢနက့ၤန့ၣ် ဟဲက့ၤခီၣ်ဟံၣ်ခီၣ်ဃီ ကွၢ်ဟံၣ်ကွၢ်ဃီဧဲ, တၢ်တအိၣ်ခီန့ၣ်နဟံၣ် တၢ်တအိၣ်ခီန့ၣ်နဃီဘၣ်. တခီမ့ၢ်လၢ နဟဲဖဲးကစၢၢ်တဖျၢၣ်န့ၣ်, အအံၤဒီးနကဘၣ်ကွၢ်ဟံၣ်ကွၢ်ဃီဧဲ. ဒီးဖးသီတူၢ်ကနၣ်ဝဲ, ယကဘၣ်ကွၢ်ဟံၣ်ကွၢ်ဃီဒ်လဲၣ်. အဘျီန့ၣ် တၢ်ပိာ်ခွါန့ၣ်တဲပျးတဆီတဆီတၢ်တဲအီၤ, ကစၢ်ဖးသီတူၢ်ဧၢ, ယဲဒၣ်န့ၣ် တၢ်ယနံၣ်ဘၣ်လါဆဲးလံ, ယကွၢ်ကစၢၢ်တဖျၢၣ်န့ၣ်, ယကွၢ်ဟံၣ်ကွၢ်ဃီကွၢ်ခူကွၢ်ဝ့ၢ်န့ၣ်, ယကွၢ်တၢ်မံၤတၢ်ဃၢ် ယကွၢ်တၢ်ဖိလံၤဖိဃၢ်န့ၣ် တၢ်ယမုၢ်နံၤဆဲးဘၣ်လံ, ယထံၣ်န့ၢ်ပှၤတီပှၤလိၤပှၤဂ့ၤပှၤဝါ, ပှၤကညီလၢအသူၣ်ဂ့ၤသးဝါန့ၣ် ယထံၣ်န့ၢ်ကဲနၤလီၤ. အဃိန့ၣ်ဒီး ယကလဲၤကိးနၤလၢမုၢ်မုၢ်ဒ်ယသ့ၣ်ညါ တမ့ၢ်လၢနနာ်အီၤယၤဟဲက့ၤပျၢ်ယခံဘၣ်အဃိန့ၣ် ယကဘၣ်လဲၤတၢ်လီၤဝဲသးတနၤဒ်န့ၣ်, ဒီးတဘျီညါဒ်ဒီး မၤတသ့မၤတဘၣ်လၢၤဘၣ်. နကဘၣ်ကွၢ်က့ၤဟံၣ်ကွၢ်က့ၤဃီ, ကွၢ်ကစၢၢ်ကွၢ်ကလိ ကွၢ်သ့ၣ်ဖိ, ကွၢ်ဝၣ်ဖိ ကွၢ်တၢ်ဖိလံၤဖိဃၢ်လၢယလီၢ်လီၤ. ယဲဒၣ်ဒီးယကဘၣ်က့ၤလီၤ. တဘျီန့ၣ်တၢ်ပိာ်ခွါန့ၣ်တဲအီၤဝံၤန့ၣ် တၢ်ပိာ်ခွါန့ၣ်ဘါလီၤသၢထံၣ်ဝံၤ, ဃၣ်ကဒါက့ၤသးဒၣ်တၢ်လီၤ. ပှၤတဘျီန့ၣ် နတဲသကိးဒီးအမါလံနၤဆ့ၣ်နီၤ, အမါတဲအီၤ ပှၤဖုပှၢ် ဘၣ်ဒီးတၢ်မံဝဲဒ်တမ့ၢ်လၢ ပပှၤမၤသံမၤပှၢ်ပှၤဘီပကိးဘၣ်, ဘၣ်ဒီးတၢ်ပိာ်ခွါတဂၤဒ်ကကဲဝဲခူကစၢ်ပှၤကစၢ်ဖဲဒီး မၤတသ့မၤတဘၣ်ဘၣ်အံၤဒုး, ကဲ, ဒီးပကဘၣ်တူၢ်လိာ်တၢ်ဘူၣ်တၢ်ဝံကလီၤ. ဒီးတဘျီန့ၣ်တၢ်တဲဝဲတဲတသ့လၢၤဘၣ်, ဖါသီတူၢ်န့ၣ် တၢ်ပကွၢ်ဝဲလၢအဒၢးပူၤဒီးဖးဒိၣ်တဖျၢၣ်နၤပူၤန့ၣ် မ့ၢ်အဒီအနါအချံအပျၢ်နၤတၢ်အိၣ်ဝဲဖဲန့ၣ်ခဲလၢာ်ပြူၤန့ၣ် ဒီးတဘျီန့ၣ် ပှၢ်နၤအဝဲန့ၣ် အကလဲၤကွၢ်လၢခုထံၣ်ယဲၢ်ပှၤမုၢ်ပှၢ် ကျဲတဘိဖျဲးန့ၣ်, အဝဲခးမါဆံးယၤခီယၤခီအါ ဘၣ်ဒီးလုၢ်နကပၤန့ၣ်, အဝဲတဲဝဲအဖိအမါလၢကလဲၤန့ၣ် အဝဲလဲၤန့ၣ်, အကိာ်ဘိလၢန့ၣ်အိၣ်ဒီးတၢ်အလံာ်ဝဲလၢလၢၢ်ဂီၤဂီၤတဖျၢၣ်န့ၣ် တဘျီန့ၣ် အဝဲတၢ်ပခါဝဲခီၣ်ဖဲန့ၣ်ခံခါသၢခါန့ၣ် လီၤဝဲထံၣ်န့ၣ်ဖျိဖးယံၤကံ လၢတုၤလၢခုၣ်န့ၣ်, တုၤလၢလီၤဝဲတုၤလၢခုၣ်န့ၣ် ပှၤဖါသီတူၢ်န့ၣ် အဝဲဖုးမၤဆၢဖုးန့ၣ်, ပှၤဒူဖိ ပှၤတဝီဖိ ပှၤဒၢးဖဲန့ၣ် ပှဲၤဖျၢၣ်လဲၣ်သ့ၣ်ညါမးနၤ ပှၤဟဲလၢဖါသီတူၢ်အခုၣ်န့ၣ် ပှၤဟဲကူၣ်ဟုၣ်အီၤဝဲအဘုအဟုနၤဧၢ နပှၤဟဲမၤဟးဂီၤက့ၤဝဲအတီၤအဒဲကၠီ ဖါသီတူၢ်ကွၢ်လီၤဝဲအါ သးတမုာ်ဘၣ် ပှၤတရၢ ပှၤပိာ်တ့ၢ်ပိာ်ခွါလၢပှၤဟဲကူၣ်အဟုအဘုအဟုန့ၣ်, ပှၤကညီန့ၣ်အိၣ်ကဲနၤ, ဃုဂၤနွံဂၤဖဲန့ၣ်, ပှၤကညီလၢပှၤကွၢ်ဆါမဲာ်ဆါနါတရၢန့ၣ်, တဘျီန့ၣ် ပှၤဟဲကူၣ်အဟုဝဲအဘုအဟုဝံၤန့ၣ် တၢ်တဲဝဲပာ်က့ၤဝဲလၢပှၤဟံၣ်ပှၤဃီခံကဒၢလီၤမၤပိာ်တဘျီန့ၣ် ပှၤလၢတၢ်သးတမုာ်ဘၣ်အပူၤန့ၣ်, ဖါသီတူၢ်န့ၣ်, အဝဲဟဲက့ၤဝဲလၢဒၢးဖးဂီၤတဖျၢၣ်န့ၣ် တဲသကိးဒီးအဖိအမါန့ၣ်, ဒီးတဲသကိးဒီးအဖိအမါဖဲန့ၣ်တတီၤဖိန့ၣ်, အမါတဲအီၤ တၢ်တဲအီၤပာ်ဖုပှၢ်ဧၢ, အဒုး မ့ၢ်စံးဒ်သိးလၢကစၢ်စံးဒုးတၢ်လၢ ပှၤမၤတၢ်ကန့ၣ် နမံအီၤဒုးဘၣ်ဒီးနတူၢ်တန့ၢ်နခါတဘၣ်လၢၤဘၣ်, တၢ်အံၤန့ၣ်, အဒုးနတူၢ်တန့ၢ်နခါတဘၣ်လၢၤဘၣ်, ကဲ, က့ၤ, တၢ်ပကက့ၤလၢယပၢ်အိၣ်, ယကတဲန့ၢ်ဘၣ်ယပၢ်ဃဲဃဲဒီး ပှၤတရၢန့ၣ်ကဘၣ်တၢ်မီဟးဒီးယၤလီၤ. ဒီးတဘျီန့ၣ်တၢ်တဲဝဲအသုသ့ၣ်န့ၣ် ကက့ၤဒီးမ့ၢ်ဒီး တၢ်ဂ့ၢ်လီၤကံမုၢ်ခီမုၢ် တၢ်တဲအီၤပှၤပာ်မုၢ်ပှၢ်ဧၢ, တၢ်မၤသးကဲမ့ၢ်ပကဘၣ်က့ၤလၢလါပှဲၤန့ၣ်, က့ၤလၢလါပှဲၤဒီးလါပှဲၤ, ဒီးသုသ့ၣ်ခိးခိးတုၤလၢလါပှဲၤန့ၣ်, တုၤလၢလါပှဲၤတဘျီန့ၣ် အဝဲဟဲက့ၤဝဲတပှၢ်တၢၢ်န့ၣ်, ဟဲက့ၤဟဲက့ၤဟဲက့ၤတုၤလၢ အမံပှၢ်ဒၢးခီၣ်ထံးန့ၣ် ဟဲက့ၤဝဲလၢမုၢ်နၤခီလီၤ တမၤလၢမုၢ်ဆါခီဘၣ်. ဟဲက့ၤလၢမုၢ်နၤခီန့ၣ် ကိးအိၣ်ပၢ်အီၣ်ပၢ်, အိၣ်ပၢ်, အပၢ်န့ၣ်ဘၣ်လၢမံ တဂၤကိးပၢ်လဲၣ်, ကွၢ်လၢဒၢးခီၣ်ထံးဒီး အပၢ်တဝီသးပှၢ်န့ၣ် အဝဲဖးအုးမၤဆၢဖုးနၤ အထံၣ်လၢအမါထံၣ်လၢအဖိအၢ, ဒီး လၢယလံၤဖိ ဝ့ၢ်ဖိခွါ, ဝ့ၢ်ဖိမုၣ်, အပၢ်န့ၣ်သူၣ်ခုသးခု, တဘျီန့ၣ်တၢ်တဲဝဲဒၣ် နက့ၤထီၣ်အိၣ်သကိးလီၤဝဲသးန့ၣ် ပှၤတနီၤဒုးပှၤနၢ်ဟူနၤ, ပှၤတဲလၢဖါသီတူၢ်ဟဲက့ၤ, ဖါသီတူၢ်ဟဲက့ၤန့ၣ် လီၤမၢ်တၢ်တဘျုးလၢအနံၤအသီအနွံအလါလံဒီး, ဟဲက့ၤပာ်အီၤဒီးဘျဲၣ် ပှၤလဲၤလၢအခုၣ်ဒဲးဘးတထံၣ်အီၤဒီး, ပှၤ ဖါသီတူၢ်န့ၣ် တဲပျးဝဲအမံၤပှၢ်, အဖိမုၣ်န့ၣ် တဲပျးဝဲအပၢ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢပှၤဒူဖိတဝီဖိန့ၣ် တၢ်ပာ်အၢပာ်သီပာ်အၢပာ်လိၣ်မးလၢအဖီခိၣ်န့ၣ်, ပၢ်တဲဝံၤန့ၣ် တဝီသးပှၢ်ဒုးပိာ်အံၤတၢ်ဘၣ်ဆၣ်သနာ်က့ မၤတဘၣ်နၤ အဝဲကွၢ်ထီၣ်ဝဲအမါမဲာ် တၢ်တဲ တၢ်တဲယဖိခွါဧၢ, တၢ်န့ၣ်မၤကဲဝံၤလီၤ. ပှၤတရၢဒုး မ့ၢ်လဲၤမၤကဒီးနခုသီတဝီဒုး ဘၣ်ဒီးနဘၣ်ပဲာ်သံအီၤလၢနၤလၢသ့, နမ့ၢ်တပဲာ်သံအီၤဘၣ်ဒုးဒီး ဆူညါဒုးကမၤတၢ်အၢတၢ်သီခိၣ်ခွံလီၤ. တၢ်လၢပာ်အၢပာ်သီန့ၣ် ပာ်တဲလံအဘျီလၢကထိကလးကယၤတနံၤဘၣ် လၢညါလံလံလီၤ. ဖါသီတူၢ်ဒုး ကနၣ်တၢ်တဲအီၤဒီးပၢ် ယဲဒၣ်ယဘၣ်ဒီးယမၤသံတၢ်တဂ့ၤဘၣ်ဒီး အါ ဖိခွါ နမၤသံတၢ်တဂ့ၤယါလဲၣ်. တၢ်လၢတၢ်အၢတၢ်သီနကဘၣ်မၤသံအီၤလီၤ. နတမၤသံအီၤဘၣ်တဂ့ၤဘၣ် တၢ်တဲအကမၤနၤတရူးလီၤ. ဖါသီတူၢ်ကနၣ် မ့ၢ်ကလဲၣ် တဘျီန့ၣ်တဲသကိးတၢ်ဖဲန့ၣ်ဝံၤဒီး အဝဲကဘၣ်က့ၤန့ၣ် တၢ်တဲအီၤဖိခွါဧၢ, အိၣ်က့ၤလၢဟံၣ်လၢဃီနၤ အိၣ်တသ့ဘၣ်. တၢ်ပၢ်ဒုးသ့ၣ်ညါလၢဘၣ်ဒီးပှၤအံၤဒုး ကဲထီၣ်ပှၤသူပှၤပိာ်လံနီၤ ကဲထီၣ်ထံကစၢ်ကီၢ်ကစၢ်ကန့ၣ် အသ့ၣ်ညါဘၣ်. ဖါသီတူၢ်န့ၣ် အဝဲက့ၤတၢ်က့ၤအမါလၢဒၢးဖးဂီၤတဖျၢၣ်န့ၣ် ခံကဒၢလီၤမၤပုၢ် အဝဲဟးဆှၢဝဲအဟံၣ်အဃီ, ဆှၢဝဲဒူဆှၢတဝီဆှၢဟီၣ်ခိၣ်လီၤန့ၣ် ပှၤထံၣ်ဝဲပှၤဒူဖိပှၤတဝီဖိပှၤမိၤဆိတရၢန့ၣ် အီၣ်ခူအီၣ်ပှၢ်န့ၣ် ဟးမၤသံဆးဖိကီၢ်ဖိမၤဂူာ်မၤဂီၤဝဲန့ၣ် တၢ်တဲဝဲ တနီၤနီၤလီၤ တမ့ၢ်ကိးဂၤဒဲးဘၣ်. ပှၤဒီးတၢ်ယံာ်ထီၣ်ယံာ်ထီၣ်န့ၣ် ပှၤတုၤမးလၢ ဖါသီတူၢ်န့ၣ် တၢ်တူၢ်တန့ၢ်ခးတဘၣ်လၢၤဘၣ်န့ၣ် တဘျီန့ၣ် အဝဲကျီသံဝဲဒၣ် ပှၤပိာ်တ့ၢ်ပိာ်ခွါဘၣ်ဃးလၢပှၤဃုအီၣ်ဃုအီတၢ်န့ၣ် အိၣ်မးပှၤကညီဖဲန့ၣ်လွံၢ်ဂၤယဲၢ်ဂၤန့ၣ် အဝဲကျီသံဝဲဖဲန့ၣ်လၢအနးန့ၣ် ကျီသံဝဲအတၢ်သံညါ တုၤလၢအတၢ်သံန့ၣ် ပှၢ်တဘ့ၣ်န့ၣ် မံၤဟူထီၣ်ဒီးလံ. ပှၤဒူဖိတဝီဖိတဲဒီးဝဲ ပှၢ်တဘ့ၣ်န့ၣ် ပှၤလဲၤတဘူၣ်လၢၤဘၣ်ကစၢၢ်တဖျၢၣ်န့ၣ် ဖါသီတူၢ်လဲၤမးဝဲလၢညါတဘၣ်နီတမံၤ ပှၤလဲၤဃုအီၣ်ဃုအီတၢ်လၢအလီၢ်တဘၣ်နီတမံၤ ဝဲတဘျီညါဒုး ဝဲအိၣ်ကဒီးဒၣ်ကစူၤကစၢ်လံအသိး တဘျီန့ၣ်ပှၤဒုးဘၣ်က့ၤဝဲန့ၣ် ပှၤဒုးဘၣ်က့ၤဝဲန့ၣ် ပှၢ်တဘ့ၣ်န့ၣ် ပှၤတလဲၤလၢၤဝဲဒၣ် ဖျိတုၤလၢမုၢ်မဆါတနံၤန့ၣ် ပ ပာ်ကိးဝဲလၢကစၢၢ်သီတူၢ်န့ၣ် မ့ၢ်အအိၣ်တဘျီဘျီက့ၤအသ့ၣ်ညါဘၣ် ယဲဒၣ်နၢ်ဟူလၢပၢ်တဲန့ၣ်ယၤန့ၣ်လီၤ. အနီၢ်ကီၢ်န့ၣ်လၢပျၢၤန့ၣ် ပာ်ကိးဝဲလၢဖါသီတူၢ်အကစၢၢ်, ဖါသီတူၢ်ကစၢၢ်, အိၣ်နမ့ၢ်လဲၤဒ်သိးလၢတရူးကီၢ်ဒီး လီၤလၢမုၢ်နုာ်, ထံကျိကဲၤဝဲကျိနထီၣ်ထီၣ်တုၤလၢအကွၢ်ခံ, နထီၣ်တုၤလၢအကွၢ်ခံ နတိတၢ်လူၢ်တလူၢ် နထီၣ်လၢအကွၢ်ခံ နကွၢ်လၢတၢ်မဲာ်ညါန့ၣ် ကစၢၢ်ကအိၣ်နွံဖျၢၣ်, ကစၢၢ်နွံဖျၢၣ် တၢ်တဲဝဲနလဲၤခီမ့ၢ်ပာ်နကတိတဝီတဖျၢၣ်, ဒီးတဝီတဖျၢၣ်န့ၣ် အိၣ်ဝဲတုၤလၢမုၢ်မုၢ်ဆါန့ၣ်လီၤ. ဘၣ်ဆၣ်သနာ်က့တၢ်စံၣ်စိၤတဲစိၤန့ၣ် မ့ၢ်ပှၤညီတဲဝဲဘၣ်ဘၣ်သ့ၣ်ညါဘၣ်, ယဲဒၣ်ဒီးယတဲပျဲက့ၤပာ်ခံလီၤ. အဃိန့ၣ် ဖါသီတူၢ်န့ၣ် တၢ်တဲဝဲကအဲၣ်ဒိးက့ၤတၢ်သူတၢ်ပိာ်ခူကစၢ်ကီၢ်ကစၢ်ဖဲန့ၣ်, အိၣ်ဝဲဖဲန့ၣ်တုၤမးလၢပှၤတလဲၤလၢၤဘၣ် ပှၤဒုးဘၣ်ထုးဘၣ်က့ၤန့ၣ်, အကတၢၢ်ညီဖဲန့ၣ် ဖါသီတူၢ်အဂ့ၢ်အကျိၤ, ဖါသီတူၢ်အဂ့ၢ်အကျိၤ, ပူတဖျၢၣ်န့ၣ်ကတၢၢ်ဝဲဒၣ်လံ တၢ်တဲတဖျၢၣ်န့ၣ်ကတၢၢ်ဝဲဒၣ်လံ. အဃိန့ၣ် ယတဲတၢ်မ့ၢ်လီၤတိၢ်လီၤတဲာ်ကမူးကမၣ်တလၢကၠီပှၤမိၢ်ဒီးဝံသးစူၤလီၤ. စံးဘျုးအပှၤကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, အဃိဒီး ဘၣ်ဃးလၢဖါသီတူၢ်န့ၣ် န့ၢ်ဝဲတၢ်ဂ့ၤလၢ ကၠီဝၤဃုအကနံၤပူၤ န့ၢ်ဝဲဒၣ်လၢာ်ဂီၤဂီၤတဖျၢၣ်န့ၣ်, ဘၣ်ဃးလၢတၢ်ဖျဲးတၢ်ချ့ ဒ်သိးမးလၢ ပှၤလဲၤတၢ်ချ့က့ၤတၢ်ချ့န့ၣ်, တၢ်တဲဝဲလၢပျၢၤလၢညါန့ၣ် ပာ်ကူပှၤကညီလၢပှၤဂ့ၤပှၤဝါန့ၣ် တၢ်ထီအိၣ်က့ၤ, ဘၣ်ဆၣ်သနာ်က့ခဲဘျီဒီးတၢ်ဆီတၢ်ဆှံန့ၣ်လီၤမၢ်က့ၤ, ဒီးတၢ်သူတၢ်ပိာ်ဒီးအိၣ်ဝဲတမုာ်လၢၤက့ၤဘၣ်, လၢပှၤကူပှၤကညီအကျါန့ၣ်, အဃိန့ၣ်ဒီး နလၢပျၢၤလၢညါန့ၣ်အိၣ် တၢ်တဲဝဲဒၣ်, အဃိန့ၣ် ယတဲတၢ်ဒ်ဒီး အလီၤတိၢ်လီၤတဲာ်ကမူးကမၣ်တလၢကၠီပှၤအိၣ်လီၤ. ယဲဒၣ်န့ၣ် ယတဲတၢ်ဖျဲးရၤမး ယကနၣ်တသ့ဘၣ်, ဒီးပှၤလၢကနၣ်ညီနုၢ်ဝဲတရၢဒီးကနၣ်ဝဲသ့, အဃိဒီးစံးဘျုးဘၣ်သုကိးဂၤဒဲးလၢသုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, အဃိဒီးမ်နသုကမၤနၢၤအီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့, မ့မ့ၢ်သးဖှံဘၣ်ကွၢ်လၢပူတဖျၢၣ်တၢ်တဲတဖျၢၣ်န့ၣ်, ဟ့ၣ်ပှၤတၢ်မၤလိဖးဒိၣ်ညါ, ပဟဲအိၣ်မူလၢဒူလၢ်ခိၣ်ချၢဃံန့ၣ် နီၢ်တၢ်ကွၢ်ဆၢၣ်မဲာ်န့ၣ်, ပကဘၣ်ကွၢ်ဆၢၣ်မဲာ်ဘၣ်ကိးဂၤဒဲးလီၤ. ဒီးပမ့ၢ်အိၣ်မူမးလၢတၢ်သူၣ်တီသးလီအပူၤန့ၣ် တၢ်တဲဝဲဒၣ်, တဖျိပကၠိဘၣ်န့ၣ် ပကထံၣ်န့ၢ်တၢ်ကဲဒိၣ်, ပကထံၣ်န့ၢ်တၢ်ဂ့ၤတၢ်ဝါတၢ်သူတၢ်ပိာ်နၤမ့ၢ်တပှၢ်တၢၢ်လီၤ. ဘၣ်ဆၣ်နာ်က့ဝဲဒၣ်မၤတလၢပှဲၤဘၣ်ယဲဒၣ်အံၤနီၤ. အဃိန့ၣ်ဒီး တကတီၢ်န့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်တၢ်ထံတၢ်တီကစၢ်ကအံးသုကွၢ်သု, ဆိၣ်ဂ့ၤသုဆိၣ်ဝါသု, သုကဘၣ်မုာ်သးဖှံကိးဂၤဒဲး, အဝဲန့ၣ်မ့ၢ် စီၤ Karen Story အတၢ်ဆၢဂ့ၤဘၣ်န့ၢ်သုလၢ မုၢ်တကတီၢ်နၣ်ရံၣ်န့ၣ်လီၤ. Thank you လီၤနီၤ.